ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. တၢ်ကစီၣ်, တၢ်ကစီၣ်န့ၣ် အဝဲဘၣ်ဃးဒီး အဝဲဒၣ်ထံရူၢ်ကီၢ်သဲးလီၤနီၤ, တဘၣ်ဃးပှၤကညီအဂ့ၢ်ဘၣ်နီၤ. ကမၤဘၣ် ဟါလၢအဂ့ၤကိးဂၤဒဲး ယပှၤကလုာ်ယပှၤကညီနီၤ, Happy Karen New Year လၢအဝဲဒၣ် တနံၤအံၤ ဒီးမ်ယပှၤကလုာ်ကဆိၣ်ဂ့ၤဆိၣ်ဝါ, ဒီးအဝဲဒၣ်အခိၣ်အနၢ်အ leader သ့ၣ်တဖၣ်န့ၣ် အမဲာ်သၣ်ချံဘျီၣ်သ့ၣ်တဖၣ်န့ၣ် အဝဲဒၣ်မဲာ်ထံၣ်ထီၣ်ဂ့ၤဝဲဒၣ်တၢ်လၢအပှၤကလုာ်လၢဘၣ်ထံၣ်မှံဟးဖျိး, ဒီးမၤထီၣ်ဂ့ၤဝဲတၢ်မ့ၢ်တၢ်တီတၢ်ဂ့ၤတၢ်ဝါ, ဒီးအခိၣ်အနၢ်လၢအမၤအၢမၤသီအထံဖိကီၢ်ဖိ ခွဲးတၢ်ခိတၢ်သွဲလၢ အဝဲဒၣ်တဘၣ်ဘျိးဘၣ်ဒါဘၣ် ခွဲးတုၤလၢပှၤဟ့ၣ်တန့ၢ်ဘၣ်ဃ့ ပှၤဟ့ၣ်တန့ၢ်ဘၣ်ဃ့သ့ၣ်တဖၣ်န့ၣ် တမၢအသံချ့ချ့, လၢနံၣ်ထီၣ်သီ 2026 အံၤ အဘၣ်လဲၣ်န့ၣ် ပှၤတဒူၣ်န့ၣ်န့ၣ် တကြၢးအိၣ်မူလၢဒူလၢခိၣ်တဘ့ၣ်အံၤဘၣ်. ခီဖျိလၢပှၤတဒူၣ်န့ၣ် အိၣ်မူလၢဒူလၢခိၣ်တဘ့ၣ်အံၤအဃိသတးန့ၣ် ဝဲပပှၤကညီဖိလၢကီၢ်ပယီၤအပူၤန့ၣ် အဝဲသ့ၣ်ဟးကိးဝဲဒၣ် democracy, democracy နာ်က့န့ၣ် ပပှၤကညီဖိတအိၣ်ဒီး democracy ဘၣ် ခီဖျိလၢတၢ်မဲာ်ဘျီၣ်သ့ၣ်တဖၣ်န့ၣ်အဃိ အဃိန့ၣ်ဒီး လၢကညီနံၣ်ထီၣ်သီ ကဟဲဝဲဒၣ်လၢ 2026 ဒီးတနံၤညါအံၤန့ၣ် အဝဲဒၣ် ယပှၤကလုာ်လၢဘၣ်စံၣ်သ့ၣ်တဖၣ်န့ၣ် သုဘၣ်စံၣ်အါအါလၢတဂ့ၤ, လီၤစှၤလီၤစှၤလီၤစှၤက့ၤထီၣ်ဝဲဒီးအမၤတၢ်အၢတၢ်သီသ့ၣ်တဖၣ်န့ၣ် မၢထံၣ်လီၤက့ၤအတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်နီၤ. အဝဲဒၣ်ယဲယဆၢဂ့ၤဆၢဝါတၢ်သ့ထဲထဲန့ၣ်လီၤ. ပှၤကညီလၢအတၢ်ဖံးတၢ်မၤတဂ့ၤဘၣ်ဒီး ကန့ၢ်ဘၣ်တၢ်ဆၢအၢဆၢသီလီၤ. ပှၤကညီလၢအမၤတၢ်မၤဂ့ၤဒီး ကန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလီၤ မ့ၢ်ဧါ. တၢ်ဆၢဂ့ၤဆၢဝါလီၤ. အဃိသတးန့ၣ် ယအဲၣ်ဒိးတဲသုလၢ အဝဲ သးဖှံကိးဂၤဒဲးလၢကညီနံၣ်ထီၣ်သီဒီး ပဝဲဒၣ်ပှၤကညီဖိနံၣ်ထီၣ်သီသ့ၣ်တဖၣ်အံၤန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် ဒဲကဝီၤကိးဘ့ၣ်ဒဲးမၤဝဲဒၣ်နံၣ်ထီၣ်သီန့ၣ် ဝဲအိၣ်ဒီးအသူးသ့ၣ်အလၤကပီၤကကနးလီၤ. ဘၣ်တနီၤနီၤခီဒုန့ၣ် အဝဲသ့ၣ်တူၢ်လိာ်ဝဲဒၣ်တၢ်မၤဝဲဒၣ်တၢ်လၢ အတလီၤရၢၢ်လီၤစၢၢ်လၢတဘၣ်ထွဲလိာ်သးလၢပှၤကညီတၢ်ဆဲးတၢ်လၤဘၣ် နာ်က့အိၣ်စ့ၢ်ကီးလီၤ. တၢ်တခါန့ၣ် ပကတဲလၢလီၢ်ခံတပတီၢ် ဒီးတမံၤဂ့ၤတမံၤဂ့ၤခီဒုန့ၣ်လၢ ပှၤဖီၣ်စုကဝဲၤကိးဖုတန့ၣ် မၤလၤကပီၤဝဲဒၣ်ကညီနံၣ်ထီၣ်သီဒီး ဖှံးထီၣ်ဝဲဒၣ်တၢ်သးဝံၣ်လၢပှၤကညီဖိသ့ၣ်တဖၣ်န့ၣ် ကအိၣ်ဃူအိၣ်ဖိး. အဃိသတးန့ၣ်လၢနံၣ်ထီၣ်သီ 2026 အဝဲကနံၣ်ကဟဲအံၤန့ၣ် ပဆၢမုၢ်လၢ်လၢ တၢ်လၢအဝဲသ့ၣ်သိဝဲဒၣ် တၢ်လၢအဝဲသ့ၣ်မၤဝဲဒၣ်သ့ၣ်တဖၣ်န့ၣ် ကကဲထီၣ်ဝဲဒၣ် တၢ်နီၢ်ကီၢ်မ့ၢ်နီၤ. အဃိန့ၣ် ခဲခဲအံၤန့ၣ် ပဆှၢထီၣ်စ့ၢ်ကီးတၢ်ထုကဖၣ်လၢပှၤကညီလၢသုးက့ယဲၢ် သဝီဖိလၢသုးက့ယဲၢ်သ့ၣ်တဖၣ် သုးဒူလၢသုးက့ယဲၢ်သ့ၣ်တဖၣ်န့ၣ် ခဲခဲအံၤန့ၣ် အဝဲသ့ၣ်ကစးထီၣ်ဒၣ်တၢ်ဖံးတၢ်မၤ ဒီးကမျၢၢ်သ့ၣ်တဖၣ်န့ၣ် စးထီၣ်ဖုလီၤလၢတၢ်ပူၤလံ. အဃိသတးန့ၣ် မ်အဝဲဒၣ်ပှၤကိးဂၤဒဲး ပှၤကိးဂၤဒဲးန့ၣ် ကသ့ၣ်နီၣ်ဘၣ်အပှၤကလုာ်လၢတၢ်ထုကဖၣ်မ့ၢ်နီၤ. ဝဲန့ၣ်သုးက့ယဲၢ်တၢ်အိၣ်သးလၢ မုၢ်မဆါတနံၤညါအံၤမ့ၢ်နီၤ. ဒီးအဝဲသ့ၣ်နာ်က့န့ၣ် အဝဲသ့ၣ်တဲလၢကက့ၤထီၣ်ဝံၤကဒါမတၤဒုလဲၣ်တသ့ၣ်ညါဘၣ်, ပတဲခဲလၢာ်တသ့ဘၣ်. အဃိန့ၣ်ခဲခဲကမျၢၢ်ဒု စံၣ်တဒူၣ်န့ၣ် စံၣ်အိၣ်တဒူၣ်န့ၣ် စံၣ်အိၣ်လီၤ, စံၣ်လီၤလၢတၢ်ပူၤတဒူၣ်န့ၣ် စံၣ်လီၤလၢတၢ်ပူၤလီၤမ့ၢ်နီၤ. ဒီးမၤအီၣ်ပာ်တၢ်အီၣ်တၢ်အီသၢလါဂီၢ် တနီၤနီၤဒုအိၣ် တနီၤနီၤဒုတအိၣ်ဘၣ်. အဃိန့ၣ်တနံၤညါအံၤန့ၣ် အဝဲဒၣ်ယဟဲဒီးဟဲတဲဝဲဒၣ်ဘၣ်ဃးဒီးဝဲဒၣ်လၢ ယထံၣ်ဝဲဒၣ်လံာ်တဘ့ၣ်ဘၣ်တၢ်ကွဲးထီၣ်ဝဲဒၣ်လၢကီၤလၤဝါကျိာ် ဒီးဘၣ်တၢ်ကွဲးထီၣ်ဝဲဒၣ်စ့ၢ်ကီးလၢပယီၤကျိာ်ဒီးဟဲလီၤလၢ social media အဖီခိၣ်စ့ၢ်ကီးလီၤ. ဒီးတၢ်ကစီၣ်တခါန့ၣ် ယဆိကမိၣ်န့ၣ် ပဝဲကညီလၢကွၢ်ဝဲဒၣ်ကညီတၢ်ကစီၣ်သ့ၣ်တဖၣ်န့ၣ်န့ၣ် အတၢ်မၤဟါလ့ကိစ္စဒီး အဲဒီကိစ္စပြီး တၢ်မၤဟါလ့ကိစ္စတော့ ကျွန်မဆက်ပြောပါမယ်ရှင်. ဘျီဒုန့ၣ်နီၤ ဘၣ်ဃးဒီးလၢ ပဝဲဒၣ် NUG မ့ၢ်ဂ့ၤ ပဝဲဒၣ် NUG မ့ၢ်ဂ့ၤ ဒီးအဖီၣ်စုကဝဲၤဖိအါဒူၣ်အါထၢ ယအဲၣ်ဒိးတဲ ယအဲၣ်ဒိးပျးဝဲဒၣ်ကမျၢၢ်တၢ်တခါမ့ၢ်နီၤ. ဘၣ်ဃးဒီးလၢတၢ်တခါအံၤန့ၣ် အဝဲဒၣ် အဝဲ KNU နီၤ CRPH ဒီး NUG ဒီးအဝဲသ့ၣ်ကွဲးဖျါဝဲဒၣ်စ့ၢ်ကီးဒီးလၢ ethnic group အါ group မ့ၢ်နီၤ, KIA မ့ၢ်ဂ့ၤ, အဝဲဒၣ်ကချ့ၣ်မ့ၢ်ဂ့ၤ ချင်းမ့ၢ်ဂ့ၤ ကဲပှၤကညီလၢ ထီဒါတၢ်ပယီၤသုးမီၤစိရိၤန့ၣ် ကွဲးထီၣ်ဝဲဒၣ်လံာ်လၢ အဝဲဒၣ်အမဲရကၤ လၢကမၤစၢၤအဝဲသ့ၣ် လၢတၢ်ဆီၣ်သနံးဘၣ်ဃးဒီး scammer မ့ၢ်နီၤ. From the Karen National Union, KNU, call for US and international cooperation in combating online scams and human trafficking. လၢတၢ်တဂ့ၢ်တခါန့ၣ်မ့ၢ်နီၤ, တၢ်သးမ့မ့ၢ်လၢကလုာ်ဂၤသ့ၣ်တဖၣ်ဒီး ယတဟဲပဲာ်ထံနီၤဖးဘၣ်. မ့ၢ်ဘၣ်ဃးဒီးလၢ KNU ဒီး ယကဘၣ်ဟဲပဲာ်ထံနီၤဖး ဘၣ်မနုၤအဃိသတးလဲၣ် ကဲဝဲဒၣ်ယပှၤကလုာ်အဃိသတးန့ၣ် ဒီးအဝဲသ့ၣ်န့ၣ် ဟးဃ့ထီၣ်ဒၣ်တၢ် ဟးဃ့ထီၣ်ဝဲဒၣ်တၢ်လၢ USA အဝဲဒၣ် government အိၣ် USA ကီၢ်သ့ၣ်အအိၣ်လၢ ကမၤလီၤမၢ်ဝဲဒၣ် scammer တၢ်ဂ့ၢ်တၢ်ကျိၤသ့ၣ်ဂ့ၤ မ့ၢ်တၢ်ဒုးသ့ၣ်ဂ့ၤန့ၣ် ယမ့ၢ်ဘၣ်က့ၤကွၢ်ကဒါက့ၤန့ၣ် ဘၣ်ဃးဒီးလၢ casino တၢ်ဂ့ၢ် ဃဲသဲမုၢ်တၢ်ဂ့ၢ် ပှၤ human trafficking တၢ်ဂ့ၢ်န့ၣ် ပှၤကညီလၢဆီၣ်ထွဲမၤစၢၤဝဲဒၣ်လၢ ထံဆၢကီၢ်ဆၢန့ၣ် အိၣ်ဒၣ် KNU လီၤ. အတမ့ၢ်နီၢ်ဆိလၢ BGF ဟဲဟံးန့ၢ်လၢအဝဲဒၣ် မဲၣ်စီးပူၤ မဲၣ်စီးထံကျိဝၢ်ဘၣ်. အဝဲဒၣ် BGF န့ၣ် အိၣ်ခိးလၢအဝဲဒၣ်ထံကျိလၢဝဲတကပၤလီၤ ပှၤကညီလၢဟဲလဲၤလဲၤသ့ၣ်တဖၣ်န့ၣ် ဒီးပှၤကညီလၢအဝဲဒၣ်ခဲခဲအံၤမးန့ၣ် အဝဲသ့ၣ်ကမၤအိၣ်ဝဲဒၣ်မဲာ်လၢ social media အဖီခိၣ်လၢအဝဲသ့ၣ် ပကတဲလဲၣ် call အဝဲ US လၢကမၤစၢၤအဝဲသ့ၣ်ဘၣ်ဃးဒီး scammer တခါအံၤန့ၣ် ယမ့ၢ်ဘၣ်တဲန့ၣ် they already know about this before United States of America sanction BGF and DKBA about the scamming center အဃိသတးန့ၣ် ခဲခဲအံၤမး နကလဲၤကိးထီၣ်ပှၤကညီမတၤဒုမတၤဒုမတၤဒု အဝဲန့ၣ် ယအဲၣ်ဒိးတဲဘၣ်သး ပှၤကညီလၢ အဝဲဒၣ် ပှၤကညီဖိတနီၤနီၤခီဒုန့ၣ် အကထံၣ်ဝဲဒၣ်မ့ၢ်နီၤ လၢ non educated ဘျီဒီးပှၤကညီလၢတကျၢၤထံရူၢ်ကီၢ်သဲးဘၣ် ပှၤသုးမုၢ်သံၣ်ဘိတနီၤကဲသုးရ့ၣ်ခိၣ်မးတၢ်တကျၢၤနီတမံၤမံၤဘၣ် အိၣ်ဒံးမး အဃိသတးန့ၣ် အဃိသတးန့ၣ် ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပှၤကညီကထံၣ် ပှၤကညီဖိတနီၤနီၤ ကမျၢၢ်တနီၤကထံၣ်ဒိၣ်ဝဲသ့ၣ်လၢ အိၣ်ဟိ ပဝဲဒၣ်ပှၤကညီခိၣ်နၢ်န့ၣ် ဃ့ထီၣ်တၢ်လၢအမဲရကၤကီၢ်အိၣ်နထံယါမ့ၢ်မတၤဒု ယကတဲသု ယကတဲသု သုခိၣ်သုနၢ်န့ၣ် အကဲမတၤဒ်လဲၣ်. အကဲထွံၣ်လီၤ. အကဲထွံၣ်ပၠးလ့ၣ်ခံလီၤ. ပယီၤလဲၤကဲန့ၣ် လဲၤပိာ်ပယီၤခံကဲန့ၣ်လီၤ. အပဒိၣ်ပပှၢ်တအိၣ်ဘၣ်. ထံကီၢ်တဘ့ၣ်ကလုာ်တကလုာ်လၢ အဝဲဒၣ်အပဒိၣ်ပပှၢ်တအိၣ်ဘၣ်န့ၣ် ထံကီၢ်ဖဲလဲၣ်တဘ့ၣ်လၢကလဲၤမၤသကိးတၢ်လၢအီၤလဲၣ်န့ၣ် ဃုသ့ၣ်ညါလၢတၢ်ဂ့ၢ်ဝဲန့ၣ် ဃုသ့ၣ်ညါလၢတၢ်ဂ့ၢ်ဝဲန့ၣ်, တၢ်လၢနကဲထီၣ်ပှၤကညီလၢပယီၤမ့ၢ်ဟးတဲနၤလၢ နကဲပှၤပူထီၣ်လီထီၣ်တၢ်, နကဲဝဲဒၣ်ပှၤအကၠၢဖၣ်, နကဲဝဲဒၣ်ပှၤကဲကဲအံၤကဲန့ၣ်နာ်က့န့ၣ်, နမ့မ့ၢ်ဘၣ်ဖုးပှၤတဖုလၢအိၣ်ဒီးအပဒိၣ်ပပှၢ်န့ၣ် ပယီၤစွပ်စွဲနၤ ဖဲပယီၤစွပ်စွဲနၤ န defend လီၤနသးန့ၣ်, ခဲခဲအံၤန့ၣ် ဘၣ်ဃးဒီးလၢကညီခိၣ်နၢ်သ့ၣ်တဖၣ်လၢ KNU အပူၤလၢ စီၤမ့ထိတဲလၢကဟံးန့ၢ်တၢ်ဂ့ၢ်ဝီခဲအံၤ အဝဲဒၣ် စီၤမ့ထိတဲလၢကဟံးန့ၢ်တၢ်ဂ့ၢ်ဝီသ့ၣ်တဖၣ်န့ၣ်န့ၣ်, အအံၤန့ၣ် ပယီၤတၢ်ဃုထၢမ့ၢ်ဝံၤန့ၣ် ပှၤသ့ၣ်တဖၣ်န့ၣ် ကဘၣ်အိၣ် ready ပာ်သးလီၤ, လၢကဘၣ်စံၣ်ဖဲလဲၣ် တုၤလၢပှၤကညီ တုၤလၢတၢ်ဃုထၢမ့ၢ်ဝံၤန့ၣ် ပယီၤသုးပဒိၣ် ပယီၤသုးန့ၣ် အဝဲအပဒိၣ်မ့ၢ်အိၣ်လံဘျီဒ်န့ၣ် တလိၣ်လၢထံကီၢ်ကိးဘ့ၣ်ဒဲးတူၢ်လိာ်အဝဲသ့ၣ်လၢတၢ်ဃုထၢဘၣ်. တလိၣ်လၢကီၢ်အမဲရကၤဘၣ်လဲၤတူၢ်လိာ်မး အဝဲသ့ၣ်မၤတၢ်ဃုထၢသ့တမ့ၢ်ဘၣ်. အဝဲသ့ၣ် background အဝဲသ့ၣ် back န့ၣ် အိၣ်ဒၣ်ဒီး Russia အိၣ်ဒၣ်လၢတရူး ထံကီၢ်လၢအိၣ်ဒီးအတၢ်စိတၢ်ကမီၤညါ အဃိန့ၣ် မ့ၢ် online မၤတၢ်သ့ၣ်တဖၣ်အံၤန့ၣ် အဝဲသ့ၣ်တဲဒၣ်ဘၣ်ဃးဒီးလၢဟဲဃ့ထီၣ်တၢ်လၢ အဝဲဒၣ်ကီၢ်ချၢအံၤန့ၣ် ဘၣ်ဃးဒီးဝဲဒၣ်လၢ attended by US Congressmen and representatives from the Myanmar Democratic အဝဲဒၣ် including CRPH, NUG and other ethnic groups highlight the Myanmar military violence against civilians, attack on the hospital and transnational crime. နကဟးတဲပယီၤလၢ အိၣ်နဆ့ၣ်နီၤတဲအၢတဲသီပယီၤလၢ ပဟဲတီၣ်ထီၣ်တၢ်ဂ့ၢ်ဝဲအံၤန့ၣ်လၢ ပယီၤသုးမီၤစိရိၤမၤနၢၤအီၣ်ပှၤကွံာ်လီၤတၢ်လၢတၢ်ဆါဟံၣ် မၤဟးဂီၤပှၤကလုာ် မၤဆါမၤသံပှၤကမျၢၢ် ပဟးတဲယဲၢ်နံၣ် 70 ဘျဲၣ်လံ. ခီဖျိလၢ ပှၤဒိကနၣ် ခီဖျိလၢ ကီၢ်အမဲရကၤလၢညါတဘျီဖဲလၢ 2000 စးလဲၣ် 2001 မ့ၢ် 2002 လဲၣ် အဝဲဒၣ်ဘၣ်တၢ်ဟဲ အဝဲသ့ၣ်ဟဲဘၣ်လၢကီၢ်ချၢဒီးဃ့ထီၣ်တၢ်တၢ်ခွဲးတၢ်ယာ် လၢအဝဲဒၣ်ကဲသိးဖဲန့ၣ်ခါန့ၣ် ဖုဘိမြအစိၤ ဖုဘိမြအစိၤအဆၢကတီၢ်န့ၣ် ပဟဲဘၣ်လၢကီၢ်ချၢ မ့မ့ၢ်ဘၣ်ဖုးခိၣ်နၢ်လၢခဲခဲအံၤတစိၤအံၤန့ၣ်မး မ့မ့ၢ်ပှၤန့ၣ် ပတၢ်အိၣ်မူန့ၣ်မး ကဲထီၣ်ထွံၣ်ကဲထီၣ်ထိးဒီးပဘၣ်ဟးဃ့အီၣ်တၢ် ခဲခဲအံၤန့ၣ် ပတဲဒိ မ့တမ့ၢ်လၢဖုဘိမြအဃိဘၣ် ပမ့ၢ်တဟဲဘၣ်လၢကီၢ်ချၢဘၣ်န့ၣ် ပပှၤကလုာ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ကဘၣ်ဖှီၣ်ဘၣ်နးဒီဒူၣ်ညါ ပမၤစၢၤအီၤတန့ၢ်စ့ၢ်ကီးဘၣ် ဒီးပကပှၤနာ်က့ပတၢ်မၤတအိၣ်စ့ၢ်ကီးဘၣ် တၢ်ခဲလၢာ်ခဲဆ့န့ၣ် အတကဲထီၣ်သး အဝဲဒၣ်ဘၣ်ဘျီးဘၣ်ဒါတထဲအံၤညါဘၣ်မးနီၤ ခီဖျိလၢဖုဘိမြအဃိန့ၣ် ခဲခဲအံၤန့ၣ် ခီဖျိလၢအဝဲသ့ၣ် KNU နာ်က့ အဝဲပာ်ဒိၣ်လီၤအသးလၢအမံၤတအိၣ်လၢ scammer အကျါဘၣ်မး အဃိန့ၣ် အဝဲဟးဃ့ထီၣ်တၢ်အမဲာ်တဆှးဘၣ် အမဲာ်တဆှးဘၣ် ဒီးတမ့ၢ်စ့ၢ်ကီးအဝဲကဲပဒိၣ်တဖုဘၣ် အဝဲသ့ၣ်ကဟးတဲလၢ အဝဲဒၣ် ဘျီန့ၣ်တဲဒၣ် participate urge against recognizing the Myanmar military election ပှၤတၢ်ဃုထၢ ပှၤတၢ်ဃုထၢ အိၣ်ဟးလူၤတီၣ်ထီၣ်တၢ်ဟးမၤလၢာ်ဂီၤတၢ်ဆၢကတီၢ် ယကတဲသုပှၤကညီခိၣ်နၢ်သ့ၣ် သုမ့ၢ်တဲလၢသုကမၤန့ၢ်က့ၤသုပှၤကလုာ်တၢ်သဘျ့ သုတလီၢ်ကီၢ်သုပှၤကလုာ် ပှၤဟဲစၢၤလၢဘိ ပှၤဟဲစၢၤလၢမတၤဒုဘၣ်စံၣ်လၢတၢ်ပူၤလၢၤဘၣ်န့ၣ်မး သုကဘၣ်မၤလိာ်ထီၣ်လၢသုခိၣ်သၣ်ဃံဟီ တမ့ၢ်လၢသုကဘၣ်ဟးလူၤဃ့တၢ်ယသးသဒီစါဘၣ် ကီၢ်ပယီၤတၢ်အိၣ်သးန့ၣ် တမ့ၢ်လၢခဲခဲအံၤ အဝဲဒၣ်ထံဂၤကီၢ်ဂၤသ့ၣ်ညါဘၣ် အသ့ၣ်ညါဝဲ ဘၣ်ဆၣ်သနာ်က့န့ၣ် အမၤဝဲလၢကလဲၤလီၤဒီးကဒုးစၢၤသုမနုၤဒု အမၤဝဲတသ့ဘၣ် နၢ်ပၢၢ်ဧါ လၢသုန့ၣ်ဟီ သုတၢ်ဖံးတၢ်မၤအိၣ်န့ၣ် သုကဘၣ်မၤ တဘၣ်မ့ၢ်လၢသုဟးမၤအီၣ် NGO က့ သုဟးမၤကွၢ်သးလၢသုပှၤကလုာ်မဲာ်ညါ လၢပှၤကညီလၢတကျၢၤသံတကျၢၤခီဘၣ်မဲာ်ညါ အတဘၣ်မ့ၢ်ကဲန့ၣ်ဘၣ် ဝံၤလီၤန့ၣ် တဲဝဲဒၣ်လၢ increasing cooperation with a credible group such as KNU and KIA, the use of US law to prosecute online criminal network. ယကတဲသု တၢ်တဒူၣ်န့ၣ် အတဘၣ်ဆဲသုဘၣ်. တၢ်လၢသုကဘၣ်မၤန့ၣ်မ့ၢ် ခဲခဲန့ၣ် ပယီၤသုးမီၤစိရိၤန့ၣ် အတၢ်ဖံးတၢ်မၤအါထီၣ်ဘၣ်လၢ scammer တၢ်ဂ့ၢ်တၢ်ကျိၤဒံး သုကဘၣ်ဟံးန့ၢ်ဝဲဒၣ် advantage of it. နသုကဘၣ်ဟံးန့ၢ်ဝဲဒၣ် ပကတဲလဲၣ် တၢ်ခွဲးတၢ်ယာ်လၢသုကဘၣ်မၤဖျိးပယီၤသုးမီၤစိရိၤချ့ချ့ဃီ ဝဲအံၤန့ၣ် ဘၣ်ဃးဒီး scammer တၢ်ဂ့ၢ်တခါန့ၣ် ဘျီဒုး သုးခိၣ်တဒူၣ်န့ၣ် ကဲထီၣ်အစိဒီတနီၤ, သုးခိၣ်တဒူၣ်န့ၣ် ကဲထီၣ်ဝဲဒၣ် ဂ့ၤသမားတနီၤ, သုးခိၣ်တဒူၣ်န့ၣ် ကဲထီၣ်ဝဲဒၣ် ပယီၤမုၣ်အဝါတနီၤ, ဘျီဒုး သုကစၢ်ဒုး သုကဟးမၤဂ့ၤမၤဝါသး သုအိၣ်လၢမဲၢ်စီၤပူၤ သုကဟးဃ့ထီၣ်တၢ် ဃ့ထီၣ်တၢ် ယကတဲသု တၢ်ဒုးန့ၢ်ထံဒုးန့ၢ်ကီၢ်န့ၣ် ပှၤတဒုးဝဲကဲန့ၣ် နကွၢ်စၢ် Ukraine န့ၣ်, Ukraine န့ၣ် အဝဲဒၣ် US America နီၤ, US မၤစၢၤအဝဲသ့ၣ်လၢကျိချံကျိသၣ်, မၤစၢၤအဝဲသ့ၣ်လၢတၢ်ဒုးတၢ်ယၤပူၤ သ့ၣ်ညါတၢ်ကီတၢ်ခဲဘၣ်ဃးဒီး Russia တၢ်ဂ့ၢ်တၢ်ကျိၤခဲလၢာ်, US လဲၤလီၤမၤစၢၤလၢအကစၢ်လဲၤခးစၢၤန့ၣ်ဧါ, တန့ၢ်ဘၣ်. နသုန့ၣ်မ့တမ့ၢ်နီၢ်ဆိသုကဲပဒိၣ်ဘၣ်. သုတ represent လိာ်သးလၢသုကဲတၢ်နီတမံၤမံၤဘၣ်. သုကဲဝဲဒၣ်ဒ်သိးဒီး စီၤမ့ထိတဲဝဲဒၣ်န့ၣ် သုကဲဒၣ် rebel, သုကဲထီၣ်ပှၤပူထီၣ်လီထီၣ်တၢ် လၢထီဒါဝဲဒၣ် ပယီၤပဒိၣ် လၢအမ့ၢ်ဝဲဒၣ်သုအိၣ်လၢကီၢ်ပယီၤပူၤသုထီဒါအီၤန့ၣ်လီၤ. အဘၣ်လဲၣ်န့ၣ် သုတကဲပှၤတကလုာ်လၢအိၣ်ဒီးပဒိၣ်ပပှၢ်ဘၣ်. လၢသုက declare လီၤသုသးလၢသုကကဲထီၣ်ပဒိၣ်တဖုနာ်က့ သု declare လီၤသးတဘူၣ်ဘၣ်. အဘၣ်လဲၣ်န့ၣ် လၢသုသိးသုကျါန့ၣ် အဝဲအထီဒါသုအိၣ်ဒံး လၢသုက declare လီၤသးလၢပယီၤ ဝဲဒၣ် ကီၢ်သူလ့ၤပဒိၣ် ဒီးပဒိၣ်တဖုန့ၣ် အန့ၣ်န့ၣ် ပမ့ၢ်ဘၣ်တဲန့ၣ် နသုမၤမ့ၢ်အီၤလၢတၢ်မၤလီၤ. သုမၤသုဒုၣ်သုဒါတၢ်မၤလီၤ. ပမ့ၢ်တဲလၢသုမၤသုဒုၣ်သုဒါတၢ်မၤန့ၣ် သုတဲပဒုးပယီၤလဲလိာ် မ့ၢ်ဝဲ, ဒုးတဒူၣ်န့ၣ်ဒုး မၤတဒူၣ်န့ၣ်မၤလီၤဒီး ယကတဲသုဘၣ်ဃးဒီးသုတၢ်ဂ့ၢ်တၢ်ကျိၤလၢသုဟးတီၢ်လၢထံကျိကီၢ်ကျၢတဒူၣ်ယဲၢ် အဝဲဒၣ် ယကဘၣ်မၤဒိၣ်ထီၣ်ယမံၤတစဲးမး လၢအဝဲဒၣ် BBC ပူၤမတၤဒုပူၤ ယအဲၣ်ဒိးလၢပှၤဟဲ interview ယၤမး ယကဘၣ်တဲတၢ်မ့ၢ်တၢ်တီလီၤ. ယကမၢနီၢ်ဆိကီၢ်အမဲရကၤ လဲၤလီၤဆှၢလီၤ FBI လၢထံလီၢ်ကီၢ်ပူၤန့ၣ် လဲၤကဲသိးဒီးလၢပှၤ လဲၤကဲသိးဒီးလၢပှၤပတီၢ်မုၣ်ဖိတဂၤ, လဲၤကဲသိးဒီးလၢတမ့ၢ်ပှၤလဲၤဟံးတၢ်ကစီၣ်ဖိဘၣ်, လဲၤကဲသိးဒီးလၢပှၤလဲၤဟးဖိတဂၤန့ၣ်, ပှၤမ့ၢ်လဲၤလီၤလၢသုသဝီတဖျၢၣ်တဖျၢၣ်မး, ပှၤမ့ၢ်လဲၤလီၤလၢသုတၢ်လီၢ်တတီၤတတီၤမး, ပှၤကသ့ၣ်ညါဘၣ်ဝဲဒၣ်သုတၢ်ဖံးတၢ်မၤခဲလၢာ်ခဲဆ့လီၤ. ပဒိၣ်ပပှၢ်တအိၣ်တမၤလၢပှၤကလုာ်အဂီၢ်ဘၣ်, ထၢတၢ်ခိတၢ်သွဲနးနမးဒံး ပှၤကညီအိၣ်ဒီးအထံအကီၢ် တကျၢၢ်သံဟးဟုကဟုကယာ်အထံဖိကီၢ်ဖိဘၣ်. အဝဲန့ၣ်မး ကဲသိးဒီးစီၤမ့ထိတဲဝဲဒၣ်လၢ နသုကဲထီၣ်ပှၤပူထီၣ်လိထီၣ်တၢ်, ပှၤကညီလၢတကနၣ်တၢ်သိၣ်တၢ်သီဘၣ်, ပှၤကညီလၢအမၤဟးဂီၤဝဲဒၣ် ပှၤဟီၣ်ခိၣ်ဖိတၢ်ခွဲးတၢ်ယာ်န့ၣ် ကဲထီၣ်ကဒါလၢသုန့ၣ် လီၤတံၢ်လီၤဆဲးလီၤ. အဘၣ်လဲၣ်န့ၣ် နသုကဲဝဲဒၣ်ပှၤကညီဒ်န့ၣ်တကလုာ်စ့ၢ်ကီးလီၤ. သုသူဝဲဒၣ်တၢ်စုကဝဲၤ, သုမၤပျံၤသုကမျၢၢ်ထံဖိကီၢ်ဖိ, သုဖီၣ်ထီၣ်တၢ်စုကဝဲၤ, သုတဲလၢသုကဒီသဒၢသုထံဖိကီၢ်ဖိ, ဘၣ်ဆၣ်သနာ်က့ သုဖီၣ်ထီၣ်ဝဲဒၣ်တၢ်စုကဝဲၤလၢ သုကထၢအီၤထံဖိကီၢ်ဖိ အဝဲဒၣ်တၢ်ခိတၢ်သွဲ, သုက့ၤဆိကမိၣ်လီၤကဒါသုသး, သုမဲာ်ဆှးတသ့ဘၣ် သုဟးဃ့ထီၣ်တၢ်. ဝံၤန့ၣ် နၢ်ဟူလၢ KIC တၢ်ကစီၣ်ပူၤ ပှၤကညီခိၣ်နၢ်အါဒံအါဂၤလၢ KNU အကျါန့ၣ် ပာ်ဒ့ၣ်ပာ်ကမၣ်ဝဲဒၣ်, ပာ်ဒ့ၣ်ပာ်ကမၣ်ဝဲဒၣ် အဝဲဒၣ် United States of America လၢအ cut ဝဲဒၣ် အဝဲဒၣ် benefit အ cut ဝဲဒၣ် အဝဲ ပတဲလဲၣ် grant သ့ၣ်တဖၣ်န့ၣ်, ဒီးအမဲရကၤပာ်ပတုာ်ဝဲဒၣ် တၢ်ဆီၣ်ထွဲမၤစၢၤလၢပပှၤကညီဖိကျါန့ၣ် ပာ်ဒ့ၣ်ပာ်, ပှၤလုၢ်အီၣ်သုအနံၣ် 30 40 ဘၣ်လံသု ပှၤလုၢ်အီၣ်သုအနံၣ်ပှဲၤပှဲၤန့ၣ်န့ၣ် တုၤလၢပှၤပတုာ်တၢ်, ပှၤထံဖိကီၢ်ဖိမးကဲ homeless ဒီဒူၣ်, ပှၤထံဖိကီၢ်ဖိတအိၣ်လၢ health care ဘၣ်, သံလၢကျဲကပူၤသဲကျဲကပၤအိၣ်ဒီဒူၣ်, veteran အဝဲဒၣ် military return သ့ၣ်တဖၣ်န့ၣ်န့ၣ် နာ်က့ လဲၤလၢညါခါ လဲၤအိၣ်လၢထံဆၢကီၢ်ဆၢ လဲၤဒီသဒၢဝဲဒၣ် အထံအကီၢ်ဒ်သိးဒီးကီၢ်အမဲရကၤ ထံဖိကီၢ်ဖိတဘၣ်ဒိဘၣ်ထံးတဂ့ၤန့ၣ် ဟဲက့ၤန့ၣ် တနီၤနီၤန့ၣ် အိၣ်လၢ drama, တနီၤနီၤန့ၣ် ကဲထီၣ်ဝဲဒၣ် ပှၤကညီလၢ dramatizing ဘၣ်ဒီးပျံၤဂ့ၤတၢ်ပျုၢ်ဂ့ၤတနီၤန့ၣ် ထံကီၢ်ပဒိၣ်မးတမၤစၢၤဘၣ်အိၣ်ဒံး, ပှၤမၤစၢၤသုထံဖိကီၢ်ဖိအနံၣ် 30 40, တုၤလၢပှၤပတုာ်တၢ်ဆီၣ်ထွဲလီၤသုကတဲအါတဲစှၤတၢ်လၢ အဝဲဒၣ်ကီၢ်အမဲရကၤကီၢ်ခိၣ်န့ၣ်ပတုာ်, ပှၤဘၣ်ပတုာ်ဝဲတမ့ၢ်သုဟဲမၤပာ်, မ့ၢ်ဧါ, သုဟဲကဲမၤကဲဘျုးကဲဖှိၣ်တၢ်နီတမံၤမံၤဘၣ်. လၢသုတၢ်မၤအိၣ်အီၤသုတမၤဘၣ်. ယၤန့ၣ်တဲနၤ ပှၤမ့ၢ်ဟဲ interview န့ၣ်မး ယကတဲအီၤ, နသုပတုာ်တၢ်ဆီၣ်ထွဲမၤစၢၤလၢပှၤကညီဖိအကျါန့ၣ်အဂ့ၤ, အဘၣ်မတၤဒုအဃိသးလဲၣ်န့ၣ် ခီဖျိလၢသုတၢ်ဆီၣ်ထွဲမၤစၢၤအဃိန့ၣ် ခိၣ်နၢ်သ့ၣ်တဖၣ်ဒီးကမျၢၢ်သ့ၣ်တဖၣ်တဒိးန့ၢ်ဘၣ်တၢ်ဆီၣ်သနံးထဲန့ၣ်ထၢဘၣ်အဃိသတးန့ၣ်ဒီး အဝဲသ့ၣ်န့ၣ် မၤအီၣ်ဝဲဒၣ်တၢ်ပၢၢ်ဆၢလၢ ပယီၤကလုာ်ဒိၣ်စိန့ၣ်လီၤ. အဝဲန့ၣ်တၢ်မ့ၢ်တၢ်တီလီၤ. အဝဲန့ၣ်တၢ်မ့ၢ်တၢ်တီလီၤ. သုတူၢ်လိာ်မ့ၢ်တသ့ဘၣ်န့ၣ် ခီပညီလၢယတဲဒၣ်သ့ၣ်တဖၣ်န့ၣ် သုမၤအဃိန့ၣ်လီၤ. ဝဲဒၣ်ပတဲဒၣ်ဝဲအံၤ တမ့ၢ်လၢပပဝါမ့ၣ်, ပအိၣ်ဘၣ်လၢဒဲကဝီၤအပူၤ, ပဟဲတုၤလၢကီၢ်ချၢဘျီဒုး ပှၤပတုာ်ဝဲဒဲကဝီၤဖိတၢ်ဆီၣ်ထွဲမၤစၢၤ ပသူၣ်ခုသးခုတမ့ၢ်ဘၣ်. ပှၤပတုာ်ဝဲ ပှၤဒဲကဝီၤဖိတၢ်ဆီၣ်ထွဲမၤစၢၤန့ၣ် ခီဖျိလၢခိၣ်နၢ်တၢ်ဖံးတၢ်မၤ, ပှၤမၤစၢၤပပှၤကလုာ်, ပကဂုာ်ကျဲးပပှၤမၤစၢၤ ပဘၣ်ကီဘၣ်ခဲတထဲအံၤဒီး ပကဂုာ်ကျဲးစၢးသူၣ်ထီၣ်ပပဒိၣ်, ပဂုာ်ကျဲးစၢးမၤက့ၤတၢ်မ့ၢ်တၢ်တီ, ပဂုာ်ကျဲးစၢးမၤန့ၢ်က့ၤပပှၤကလုာ်ထံသဘျ့ကီၢ်သဘျ့, ပကဂုာ်ကျဲးစၢးအိၣ်ဃူအိၣ်ဖိးက့ၤတမ့ၢ်ဒီး နသုပှၤအိၣ်ခိးကွၢ်ထွဲန့ၢ်နသုထံဖိကီၢ်ဖိ, နသုကစၢ်မၤအီၣ်တၢ်လၢကစၢ်ကျိၤကျါ, မၤအီၣ်မူးယစ်ဆေးဝါး, မၤအီၣ်ဃဲသဲယိာ်, အဝဲဒၣ်ခးသူၣ်ထီၣ်ကၠိ ခးသူၣ်ထီၣ်ကီၢ်တမ့ၢ်ဘၣ်, ဟးသူအီၣ်လၢ casino. အဝဲန့ၣ်န့ၣ် ယတဲနၤ ထံကီၢ်ကိးဘ့ၣ်ဒဲး လၢယူရိၤတကပၤလၢဆီၣ်ထွဲဒံးသုမ့ၢ်ဂ့ၤ, ကီၢ်အမဲရကၤလၢဆီၣ်ထွဲဒံးသု 1%, 2% သ့ၣ်တဖၣ်န့ၣ်မ့ၢ်ဂ့ၤန့ၣ်, မ့ၢ်လဲၤလီၤထံၣ်ဒၣ် ပှၤကညီဖိခိၣ်နၢ်အတၢ်ဖံးတၢ်မၤလၢမုၢ်မဆါတနံၤညါအံၤန့ၣ်, တဲလၢ NGO လဲၤမၤစၢၤသု, NGO နာ်က့န့ၣ် ပှၤမ့ၢ်ဘၣ်ဒိဘၣ်ထံးတစဲးတမှဲ ဟးတီၣ်ထီၣ်ဘၣ်တၢ်ဂ့ၢ်တၢ်ကျိၤ, ဘျီဒီးထံဂၤကီၢ်ဂၤမၤစၢၤတစဲးတမှဲ, ဘျီဒီးအဝဲသ့ၣ်ကဲထီၣ်တၢ်ကရၢကရိတဖု, ဘျီက့ၤမၤစၢၤလီၤကဒါလဲၣ်လဲၣ်န့ၣ်, ပှၤကညီလၢပှၤတီၣ်ထီၣ်တၢ်လၢအမံၤအသၣ်တဒူၣ်န့ၣ်မးန့ၣ် မ့ၢ်တန့ၢ်ဘၣ်တၢ်ဆီၣ်ထွဲမၤစၢၤထဲသိးဒီးလၢပှၤဟ့ၣ်လီၤဘၣ်. သုသ့ၣ်ညါ, အဝဲန့ၣ်န့ၣ် KNU မၤအီၣ်ဆၣ်, လၢလၢခဲခဲအံၤမး, နကလဲၤဟးတီၢ်ထီၣ်တၢ်လၢပှၤပၢၢ် နတကဲတၢ်နီတမံၤမံၤဘၣ်. နကဲဝဲဒၣ်ပှၤတဖုလၢလၢဟးမၤအိၣ်မဲာ် တၢ်သးနသုထံဖိကီၢ်ဖိလၢတကျၢၤသံတကျၢၤခီဘၣ်. တဒူၣ်န့ၣ်ဒုးကပာ်ဒိၣ်ဝဲဒၣ်, အိ ပဝဲဒၣ်ပှၤဒုးပခိၣ်ပနၢ်ဒုးသုထံဧါ လဲၤတီၢ်ထီၣ်တၢ်တုၤလၢကီၢ်အမဲရကၤ, မ့ၢ်တီၢ်ထီၣ်ဘၣ်ဆၣ်နာ်က့ ပှၤကွၢ်သုလံဧါ, အိၣ်ဒံး ပှၤကွၢ်သုလံဧါ သုတီၢ်ထီၣ်တၢ်န့ၣ်, အဝဲန့ၣ်န့ၣ် အကံၢ်အကီအိၣ်ဒံးနဟါ. ပှၤတမၢသုမၤလီၤ မၤအိၣ်မဲာ်ဖဲလၢမဲၢ်စီးပူၤ, ပှၤတမၢသုမၤအိၣ်မဲာ်ဖဲထံဆၢကီၢ်ဆၢဘၣ်. ယကတဲသု, ပှၤကညီလၢထံချၢကီၢ်ချၢ, ပှၤကညီလၢထံဆၢကီၢ်ဆၢ, ပှၤကညီလၢမဲၢ်စီးပူၤ, ခးဆနၣ်ဘူရံပူၤ, ပှၤကညီလၢအဝဲဒၣ်မုၢ်ယုၢ်ပူၤ, ပှၤကညီလၢကံၢ်မဲပူၤတဒူၣ်န့ၣ်မး ပယီၤသုးမီၤစိရိၤန့ၣ် ပကဘၣ်ခးဖျိးယၤ, ပကဘၣ်သ့ၣ်ညါလၢကခးဖျိးပသုးမီၤစိရိၤလီၤ. Consequences လၢကဟဲဘၣ်ကဒါအထံဖိကီၢ်ဖိလၢအိၣ်လၢကီၢ်ပူၤသ့ၣ်တဖၣ်န့ၣ်ခီဒုန့ၣ် အဝဲသ့ၣ်တကွၢ်ဝဲဒၣ်ဘၣ်. သုက့ၤဆိကမိၣ်ပၠးစီၤဘၣ် သုတၢ်အိၣ်မူ သုသကဲးပဝး သုမၤတၢ်အနံၣ် 70 ဘျဲၣ် သုတကျၢၤသံနီတမံၤမံၤဘၣ်. ပကွဲးဒၣ် ပကွဲးဒၣ် ပဝဲဒၣ်ပှဲၤဒၣ်န့ၣ် NUG အပှၤအိၣ်လၢထံချၢကီၢ်ချၢဒီဒူၣ်ထံကီၢ်ကိးဘ့ၣ်ဒဲး ကိးလီၤပၠးသးလၢပဒိၣ်ဒံး, မတၤဂၤ listen to အဝဲသ့ၣ်လဲၣ်, မတၤဂၤကနၣ်အဝဲသ့ၣ်လဲၣ်. တၢ်ကရၢကရိကဒဲကဒဲကနၣ်လိာ်သးန့ၣ် ဘၣ်ဆၣ်သနာ်က့ ထံကီၢ်တဘ့ၣ်တဘ့ၣ်ကလဲၤဘှါရှဲန့ၢ်နၤ, အလဲၤဘှါရှဲန့ၢ်နၤန့ၣ်ဧါ, တန့ၢ်. အဃိန့ၣ် တၢ်ခဲလၢာ်ခဲဆ့န့ၣ်မး ကဲသိးဒီးပှၤပိာ်မုၣ်နာ်က့န့ၣ် အဖိအဝၤအိၣ်နာ်က့ အကဘၣ်ကျၢၤဖံးကျၢၤမၤ, အဘၣ်လဲၣ်န့ၣ် အဝၤမ့ၢ်သံဒၣ်ရဲၣ်န့ၣ် အဝဲကလီၤဒိ. ကဲသိးဒီးဝဲဒၣ်ပှၤကညီခိၣ်နၢ်ခဲအံၤလီၤ. ပှၤလုၢ်အီၣ်အဒိၣ်ခါသဲးသၢ အနံၣ် 30 40 တုၤလၢမုၢ်မဆါတနံၤညါ ပှၤလုၢ်အီၣ်ဒံး. အမဲရကၤပဒိၣ်ပာ်ပတုာ်ဝဲတၢ်ဆီၣ်ထွဲမၤစၢၤတထံၣ်န့ၣ် ပှၤ blame ပၠးပှၤညီ တၢ်လၢပှၤကညီန့ၣ် ကဘၣ်သ့ၣ်ညါ ကသါလၢကစၢ်နါဒ့ခံ, ဖဲလၢပဒိးန့ၢ်ဘၣ်တၢ်ဆီၣ်ထွဲမၤစၢၤဒံးအဆၢကတီၢ်န့ၣ် ပဘၣ်သ့ၣ်ညါ ဂဲၤဆၢထၢၣ် မၤလိပသး လၢပကဘၣ် ပှၤမ့ၢ်တကနၣ်ဃုာ်ပှၤလၢၤဘၣ်န့ၣ် ပကဘၣ်မၤဒ်လဲၣ်. တုၤလၢခဲဘျီဒုး ပှၤတမၤစၢၤဘၣ်ဆဲးဆ့တထံၣ်န့ၣ် အိ ပပှၤကလုာ်ဘၣ်ကီဘၣ်ခဲလံ ခီဖျိလၢတၢ်ဆီၣ်ထွဲမၤစၢၤ တၢ်ဟးကိးပသူတဒူၣ်န့ၣ် အကိးဝဲဒၣ် အဝဲဒၣ်ဘျီၣ်တသ့ ဘျီၣ်တဘၣ်ဘၣ်တဒူၣ်န့ၣ်, လၢမဲာ်ဆှးတသ့ဘၣ်တဒူၣ်န့ၣ်. နီၢ်နီၢ်န့ၣ် တၢ်တမံၤတမံၤလၢပှၤကလုာ်အကျါ တၢ်မ့ၢ်ကဲထီၣ်သးယဲန့ၣ် ပှၤကွၢ်ထွဲဝဲအနံၣ် 30 40 လံန့ၣ်, ပပှၤကလုာ်မ့ၢ်ဘၣ်ကီဘၣ်ခဲတထံၣ်ဃီတထံၣ်ဃီန့ၣ် တၢ်လၢပစ့ပာ်ကီးမ့ၢ်ဂ့ၤ, တၢ်လၢပပှၤကလုာ်အဂီၢ်မ့ၢ်ဂ့ၤန့ၣ် ကဘၣ်အိၣ်ပာ်တစဲးတမှဲးတဆံးတက့ၢ်. ဝဲအံၤတၢ်တအိၣ်နီတမံၤမံၤဘၣ်. သ့ၣ်ညါလၢကဟး blame ပှၤညီလဲၤလဲၤလီၤ. သ့ၣ်ညါလၢ မ့ၢ်အီၤလဲၣ်န့ၣ်တကး မ့ၢ်အီၤလဲၣ်တက့ၢ်ဘၣ်န့ၣ် သုသ့ၣ်ညါလၢနံၣ် 70 တကးအံၤ, 70 ဘျဲၣ်လံယဲၢ် မ့ၢ်ဧါ. အိၣ်န့ၣ်ကစံၣ်နီၤတဲ မ့ၢ်အီၤလဲၣ်န့ၣ် ဟဲမၤတၢ်ကဲန့ၣ် မ့ၢ်အီၤလဲၣ်မး မ့ၢ်အီၤလဲၣ်ဖဲကမၤ အတၢ်မၤအိၣ်ဘၣ်မၤဝဲဒၣ်န့ၣ် တၢ်ဘၣ်သးဒိၣ်စိ. နသုဝဲသုမ့ၢ်လီၢ်ကီၢ်က့ၤသုဟီၣ်ကဝီၤဒီး တၢ်လၢသုပၢန့ၢ် တၢ်လၢသုမၤန့ၢ် မၤလၢတၢ်ဃူတၢ်ဖိး မၤလၢတၢ်အဲၣ်တၢ်ကွံ မၤလၢတၢ်မ့ၢ်တၢ်တီသၢ အဃိန့ၣ် ဟဲပာ်လီၤလၢပဒိၣ်တီနံတဂၤ ဟဲဆ့ၣ်နီၤဖဲခူခိၣ်န့ၣ် KNU ဃ့ထီၣ်ဝဲဒၣ် US လၢ ကမၤလီၤမၢ်စဲးဝဲဒၣ်စကဲးမး တၢ်လၢ USA sanction ဝဲဒၣ် BGF မ့ၢ်ဂ့ၤ DKBA မ့ၢ်ဂ့ၤန့ၣ် လၢအဲၣ်ဒိးဒၣ်လၢ scammer center သ့ၣ်တဖၣ်န့ၣ် ကဟးဂီၤခဲလၢာ် အိၣ်လၢၤတဂ့ၤ ကကဲန့ၣ်လီၤ. နသုဝဲသုအိၣ်ဘူးလီၤဒီး သုလဲၤမၤဘၣ်မး, သုဟးမၤလၢမုၢ်ထီၣ်တကဲ မုၢ်နုာ်တကဲ သုဟးမၤအိၣ်မဲာ် သုတပိာ်ကျံၣ်တပိာ်ကျိ သုတကျၢၤသံတကျၢၤခီ သုငီငါ အအံၤ သုတၢ်ငီငါ တမ့ၢ်လၢငီငါကကဲန့ၣ် ငီငါအနံၣ် 70 ဘျဲၣ်လံဒီးဘၣ်လံသု ဟါ ဂ့ၤလီၤဒ်န့ၣ် ပှၤကညီလၢ ပဝဲဒၣ်ပကဘၣ်ထီဒါဝဲဒၣ်မ့ၢ်အီၤလဲၣ်တၢ်ဃုထၢ ကီၢ်ခိၣ်စီၤဘးအူကၠံမၢသုသူၣ်ထီၣ်သုထံသုကီၢ်, ပှၤတမၢသုလဲၤဒိးခံလၢပယီၤ, ပယီၤမၤတၢ်ဃုထၢလၢကစၢ်ကျိၤကျါတဘၣ်ဆဲပှၤဘၣ်. တၢ်လၢအဘၣ်ဆဲပှၤန့ၣ် ပကဘၣ် declare လီၤပသးလၢ ပမ့ၢ်ဝဲဒၣ်ပှၤတကလုာ်, ပှၤတကလုာ်လၢအိၣ်ဒီးပဒိၣ်ပပှၢ်, ပှၤတကလုာ်လၢကဆၢထၢၣ်လၢကစၢ်ခိၣ် အိၣ်န့ၣ်ကစံၣ်နီၤဖဲလၢ အဝဲဒၣ်မဲၢ်စီၤအပူၤန့ၣ် ဝဲဒၣ်ပှၤဒ်ဘၣ်ဃးဒီးပယီၤတၢ်ဃုထၢဒ် ပ ကးကွဲး ကးကွဲးလီၤ ကးကွဲးလီၤဖဲလၢမဲၢ်စီၤပူၤန့ၣ် သုဆိကမိၣ်နဲ မဲၢ်စီၤပူၤန့ၣ် ကီၢ်သူလ့ၤဒီး မ့ၢ်လီၤန့ၣ် ဟးတဲပၠးဝဲဒၣ်ယဲလဲၣ်, ပှၤကညီဖိလၢလဲၤယွ့မ့ၢ် online လဲၤမၤယွ့ကီၢ်ပှဲၤ လဲၤမၤတၢ်ဃုထၢန့ၣ် ကဟံးန့ၢ်ဒၣ်အရ့တုၤလီၤတီၤလီၤ. နသုအိၣ်လၢမဲၢ်စီၤပူၤသုတဲသ့ဝဲ, ပှၤကမ့ၢ်လၢသုပှၤကီၢ်သူလ့ၤဖိအီၤဒုန့ၣ် အိၣ်လၢကီၢ်ပယီၤပူၤ, တလဲၤမၤတၢ်ဃုထၢဘၣ်. ပယီၤမ့ၢ်မၢမၤန့ၢ်ဆူၣ်, မ့ၢ်တမၤဘၣ်, ပှၤမ့ၢ်လဲၤဖီၣ်ကမျၢၢ်, ပှၤမ့ၢ်မၤဆါနကမျၢၢ်မး, ဟါ, ပှၤမ့ၢ်မၤဆါနသဝီဖိမး, နဟံးတၢ်ဘံၣ်တၢ်ဘၢမတၤဒ်န့ၣ်လဲၣ် တဲဝဲယၤထံ, တန့ၢ်နီတမံၤဘၣ်, တပိာ်ကျိၤဘၣ်, ပှၤမ့ၢ်တဲလၢတပိာ်ကျိၤဘၣ်ကနၣ်တမုာ်ဘၣ်. နပၢတၢ်ခီဒ်နပၢတၢ်ဒ်သိးပှၤအီသံးဖိ, နနီၣ်ကါအီၤဒ်ဘၣ်တူၢ်ဘၣ်တဲာ်လၢမုၢ်ထီၣ်မုၢ်နုာ်, နလဲၤတကၢ, နကါတခိၣ်မ့ၢ်ဘၣ်တူၢ်, နကါတခိၣ်န့ၣ် အဘျုးအဖှိၣ်မ့ၢ်အိၣ်နာ်က့ ကအိၣ်တသီခံသီဖိ, ဘျီဒီးလဲၤလၢတၢ်ကပၤ, ပှၤအပျုၢ်တၢ်ဖံးတၢ်မၤ, ပှၤအီပီ, ပှၤငီငါတၢ်ဖံးတၢ်မၤ မ့ၢ်ဟးထုးထီၣ်နဘၣ်မၤ KNU ခိၣ်နၢ်န့ၣ်မး နဘၣ်မၤလၢဆ့ၣ်နီၤထုးထီၣ်လံာ်လၢမဲၢ်ဆီးပူၤ, လၢအဝဲဒၣ်ဟ, တဘျီညါအံၤ အဝဲသ့ၣ်တထုးထီၣ်လံာ်လၢလီၢ်ခၢၣ်သးဘၣ်, လီၢ်ခၢၣ်သးန့ၣ် ကိးလၢလီၢ်ခၢၣ်သးအီၤလီၤ, ပှၤလီၢ်ခၢၣ်သးဖိတလဲၤအိၣ်နီတဂၤဘၣ်, အိၣ်လၢမဲၢ်ဆီးပူၤ ကံၢ်မဲပူၤ မုၢ်ယုၢ်ပူၤန့ၣ် ဘျီနဆ့ၣ်နီၤထုးထီၣ်လံာ်, ပှၤတဒူၣ်အံၤ ပှၤတဒူၣ်အံၤ သုတကြၢးမၤသကိးတၢ်လၢအီၤဘၣ်, ဘၣ်ဒ်န့ၣ် ပှၤညီလၢဟဲ ဆီၣ်ထွဲပယီၤတၢ်ဃုထၢန့ၣ် ပကဘၣ်ဟံးန့ၢ်ဂ့ၢ်ဝီ, ဘၣ်ဒ်န့ၣ် ပကဘၣ်မၤလီၤမၢ်ဒၣ် scam center, ဘၣ်ဟးမၤအိၣ်မဲာ်, တၢ်အိၣ်မူ, လၢအကမျၢၢ်ထံဖိကီၢ်ဖိအစံၣ်တဒူၣ်န့ၣ် အဘၣ်စ့ၣ်ဝံၤစၢ်ဝဲဒၣ် တစ့ၣ်ဝံၤစၢ်ဝဲဒၣ်ဘၣ်, ဟးစ့ၣ်ဝံၤစၢ်လၢတၢ်မၤအိၣ်မဲာ် တပိာ်ကျိၤဘၣ်ညါန့ၣ် တပိာ်ကျိၤဘၣ်ဖးဆါ, ပှၤတဲဒၣ်ပှၤနာ်သံလၢလၢနသူအီၤတသ့ဘၣ်န့ၣ် တၢ်တဖုဝဲအံၤလီၤ. အအံၤ ပဒိၣ်အဲၣ်နၤနုာ်လီၤမုာ်ပယီၤတၢ်ဃုထၢ, ဘၣ်ဆီနုာ်လီၤမုာ်ပယီၤတၢ်ဃုထၢ, လဲၤဖီၣ်မး, လဲၤဖီၣ်မး, ဟါ, သုတဲလၢသုထီဒါပယီၤတၢ်ဃုထၢဒၣ် ဖးအပူၤ, မီၣ်လမၠဲပူၤ, ပှၤကညီ, သုပာ်လီၤမုာ်သုဂ့ၤညါတဂ့ၤတဂ့ၤ ပှၤဘၣ်, နသုန့ၣ်သုကံၢ်သုကီအိၣ်, လၢသုပှၤကလုာ်အဂီၢ်, အိၣ်လၢဘၣ်ထၢတၢ်ခိတၢ်သွဲ, မ့မ့ၢ်လၢထၢတၢ်ခိတၢ်သွဲန့ၣ် number one, မ့မ့ၢ်လၢမၤဂ့ၤထီၣ်တၢ်, မၤတၢ်မ့ၢ်တၢ်တီ, တဲလၢမၤလၢထံကီၢ်ဒီးပှၤကလုာ်အဂီၢ် ကမၤထံကီၢ်ဒီးပှၤကလုာ်အဂီၢ်တကပၤန့ၣ်မး, ဝဲန့ၣ်လၢပှၤနီၣ်ခံနီၣ်ဆိ, မ့မ့ၢ်လၢတၢ်ခိတၢ်သွဲဝံၤလံအီၣ်လီဝဲဒၣ်, ယုၢ်တံၢ်သးဒီလီၤဝဲဒၣ်, ဝံၤလီၤနဟဲက့ၤတ့ထီၣ်ဟံၣ်ဖးဒိၣ်ဖးဒိၣ်ဝံၤန့ၣ် အဒံၣ်အဖိဒ်န့ၣ် ဟးလူၤဖးဝါလၢပှၤကညီအကျါန့ၣ်, ဝဲန့ၣ်ဟီဒီးဝဲသ့ၣ်အကံၢ်အကီ, န့ၣ်ဒၣ်ဟီန့ၣ်ဟီ သုဟးကိးလၢ ပဘၣ်သူၣ်ထီၣ်က့ၤပကီၢ်သူလ့ၤ, ပလိၣ်ဘၣ်က့ၤပပှၤကလုာ်တၢ်သဘျ့, နပှၤကလုာ်တၢ်သဘျ့န့ၣ် နဘၣ်လိၣ်ဘၣ်က့ၤလၢ ပှၤကညီလၢအမၤတၢ်မ့ၢ်တၢ်တီ နခိၣ်နနၢ်လံအီၣ်လီတၢ်, နခိၣ်နနၢ်တမၤတၢ်ဒ်သိးထံဖိကီၢ်ဖိလိၣ်ဘၣ်ဘၣ်. နပှၤကလုာ်အိၣ်ဃူအိၣ်ဖိးကန့ၢ်ဧါ. နကလဲၤန့ၢ်ဘၣ်နကီၢ်သူလ့ၤလၢကျဲတမုာ်ဒီး နကီၢ်သူလ့ၤဝဲန့ၣ် ကဘၣ်လ့ၤတက့ၢ် တုၤလၢဝဲဒၣ် ထီၣ်ကလဲၤအီၣ်ဟီၣ်ခိၣ်လၢာ်န့ၣ် အဃိန့ၣ် ယအဲၣ်ဒိးစံးဘၣ်သး KNU ခိၣ်နၢ်သ့ၣ်တဖၣ်န့ၣ်, သုအိၣ်လၢမဲၢ်စီးပူၤသုထုးထီၣ်လံာ်, သုတဲလၢကမျၢၢ်လၢ မ့ၢ်ဃုမ့ၢ်ဒိးဃုထၢသးမ့ၢ်ဂ့ၤ, ကမျၢၢ်လၢမ့ၢ်လဲၤမၤပာ်သဲးသးလၢ မ့ၢ်အီၤလဲၤတၢ်ဃုထၢမ့ၢ်ဂ့ၤန့ၣ် သုကဟံးန့ၢ်ဂ့ၢ်ဝီ. Okay, ဒ်သိးဒီးသုတဲ, ဒ်သိးဒီးသုတဲ ဒ်သိးဒီးလၢသုထုးထီၣ်လံာ်န့ၣ်, ကမျၢၢ်တမၤ, ကမျၢၢ်ကမၤဒ်သိးဒီးသုတဲသုထုးထီၣ်လံာ်, မီၤစိရိၤမ့ၢ်ဟဲမၤကီမၤခဲသုကမျၢၢ်န့ၣ်မ့ၢ်ကါ သုအၢၣ်လီၤသုသးလၢသုကဟံးတၢ်ဘံၣ်တၢ်ဘၢလၢလၢပှဲၤပှဲၤဧါ, သုအၢၣ်လီၤလၢသုကဟံးဝဲဒၣ်တၢ်ဒီသဒၢလၢအဝဲသ့ၣ်သးသမူအဂီၢ်လၢလၢပှဲၤပှဲၤဧါ, ထုးထီၣ်ဒီးလံာ်တဘ့ၣ်ဒီး, သုတဘၣ်လိၣ်လဲၤမၤပာ်သဲးဘၣ်, သုမ့ၢ်လဲၤမၤပာ်သဲး, သုမ့ၢ်တလဲၤမၤပာ်သဲးဘၣ်န့ၣ် တၢ်ဘံၣ်တၢ်ဘၢလၢသုဂီၢ်န့ၣ် လၢလၢပှဲၤပှဲၤလီၤ, ထုးထီၣ်ဒံး, ထုးထီၣ်ဘူးဝဲလဲၣ်, တၢ်ကစီၣ်အိၣ်လၢမဲၢ်စီးပူၤ တလါတဘျီဟဲလီၤဟံးဝဲဒၣ်စ့တရၢတရၢတရၢလၢလၢက့ၤန့ၣ်, ဘျီက့ၤသူၣ်ထီၣ်န့ၣ် အမါဖိသၣ်ဟံၣ်ဧါ, မ့ၢ်က့ၤသူၣ်ထီၣ်န့ၣ် သုးရ့ၣ်ခိၣ်လၢလၢ မၢဝဲဒၣ်န့ၢ်တဒူၣ်န့ၣ် အဟံၣ်အဃီဧါ, တၢ်အိၣ်မူ, တၢ်လၢကမျၢၢ်ထံဖိကီၢ်ဖိအကျိၣ်အစ့တၢ်ဆီၣ်ထွဲမၤစၢၤ, တၢ်ခိတၢ်သွဲန့ၣ်မ့ၢ် ကဘၣ်လဲၤဝဲဒၣ် တၢ်ကဘၣ်ကဲဘျုးကဲဖှိၣ်ဒၣ်လၢ နီၣ်ဂံၢ်တၢထံကီၢ်အဂီၢ် လၢအမ့ၢ်ဝဲဒၣ်သုးမုၢ်သံၣ်ဘိသ့ၣ်တဖၣ် နီၣ်ဂံၢ်ခံ ကမျၢၢ်တၢ်အိၣ်ဆူၣ်အိၣ်ချ့ တၢ်ဆါဟံၣ်မ့ၢ်ဂ့ၤဘၣ်တ့ထီၣ်, နီၣ်ဂံၢ်သၢ တၢ်ကူၣ်ဘၣ်ကူၣ်သ့လၢလၢထံဖိကီၢ်ဖိလၢ ကမၤလိသ့အသးလၢတၢ်ကူၣ်ဘၣ်ကူၣ်သ့လၢခံလၢလာ်န့ၣ် ကကဲထီၣ်ပဒိၣ်ပပှၢ်မ့ၢ်ဂ့ၤ ကဲထီၣ်ပၢထံပၢကီၢ်ကသ့, ဝဲအံၤမ့ၢ်ဝဲလဲၣ် ဟးတ့ထီၣ်လၢ casino, ဟးတ့ထီၣ်လၢ casino ဝံၤန့ၣ် ဟးကွဲန့ၢ်လွဲန့ၢ်ဒၣ်ဖိသၣ်မုၣ်ဖိသ့ၣ်တဖၣ်န့ၣ် မၢအတၢ်လဲၤကဲဝဲဒၣ် ဃဲၣ်သ့မုၣ် အန့ၣ်န့ၣ် တၢ်သ့ၣ်တဖၣ်န့ၣ် အဝဲသ့ၣ်တဲထဲ BGF လီၤ. သုမ့ၢ်က့ၤကွၢ်ကဒါပှၤအၢကတၢၢ် ပှၤဆါလီၤပှၤကလုာ် ပှၤတပိာ်ကျိဘၣ် ပှၤလဲၤလၢကျဲကပၤန့ၣ် အိၣ်ဒၣ် KNU ခိၣ်နၢ် လၢအဒိၣ်အထီသ့ၣ်တဖၣ်န့ၣ်လီၤ. အဃိန့ၣ် ထုးထီၣ်န့ၢ်ယၤလံာ်တဘ့ၣ် လၢ ကမျၢၢ်ဖိသ့ၣ်ဧၢ, သုမ့ၢ်တလဲၤမၤပယီၤတၢ်ဃုထၢဘၣ် ပယီၤမ့ၢ်ဟံးမၤကီမၤခဲသုတမံၤမံၤန့ၣ် ပဝဲ KNU သုပဒိၣ် ကဒီသဒၢန့ၢ်သု ဂ့ၤဂ့ၤဘၣ်ဘၣ်လီၤ ဟံးမူဒါလၢပှဲၤလီၤ ထုးထီၣ်အဘူးဒံးဧါ, ထုးထီၣ်ဒံး, ထုးထီၣ်မး လၢန့ၣ်ကမျၢၢ်အီၤဒုးအိၣ်လၢပှၤစုပူၤ, လၢအဝဲသ့ၣ်န့ၣ် တၢ်တဲဒိၣ်သံလၢမဲၢ်စီးပူၤန့ၣ် ဟးထုးထီၣ်လံာ် ဟးဆ့ဆီပၠးကမျၢၢ်, နအိၣ်လၢပယီၤသုးမီၤစိရိၤပဒိၣ်တကပၤ, နအိၣ်လၢ KNU ပဒိၣ်တကပၤ, ပဒိၣ်တမ့ၢ်ဘၣ်, သဘိတကပၤ, တၢ်တကိးသးလၢပဒိၣ်ဝဲ, တၢ်လၢ ပှၤဖီၣ်စုကဝဲၤလၢအပဒိၣ်တအိၣ်ဘၣ်န့ၣ် အကဲပှၤပူထီၣ်လီထီၣ်သးလီၤ. ပှၤကညီလၢအဖီၣ်စုကဝဲၤလၢအပဒိၣ်တအိၣ်ဘၣ်န့ၣ် ပှၤပူထီၣ်လီထီၣ်သးလီၤ. အဃိန့ၣ် ပှၤမ့ၢ်တဲလၢဒ်ယွၤမး ဘယ်သူက ရွေးကောက်ပွဲ မလုပ်တာလဲ၊ ဘယ်သူက မသွားတာလဲ။ ငါတို့ဆိုတော့ KNU ပြောထားသလိုပဲ ငါတို့ မလုပ်ရဘူး။ မလုပ်ရဘူးဆိုတော့ KNU နေတော့ အသက်ကို သွားပြီးတော့ သွားကိုင်မှာလား၊ သွားကိုင်ပေးမှာလား၊ ဒါမှမဟုတ်ရင် ကာကွယ်ပေးမှာလား။ ဒါကို နေတို့ ပြန်မေးကြည့်စမ်း၊ နေတို့ရဲ့ ခေါင်းဆောင် ငဒုံငအါတွေ။ ယဲယအိၣ်လၢကီၢ်အမဲရကၤ သုတဲယတဲတၢ်ဘူးဝဲ, ယတဲတၢ်ဘူးဝဲ တၢ်ဝဲဟဲမၤသံတတုၤ ကဲသိးဒီးလၢ KNU ခိၣ်နၢ်အိၣ်လၢမဲဆီးပူၤ အိၣ်လၢကံၢ်မဲၢ်ပူၤ အိၣ်လၢဟၢထံဆၢကီၢ်ဆၢ ပယီၤလဲၤမၤသံအီၤတတုၤဘၣ်တဒူၣ်န့ၣ်ဒီး တဲဒၣ်ဒိၣ်ဝဲဒၣ်န့ၣ် မ့ၢ်အီၤလဲၤ တၢ်ဖံးတၢ်မၤသုမ့ၢ်လဲၤရွေး သုမ့ၢ်ဒီးရွေးသး သုမ့ၢ်မၤဖးဒံးကကန့ၣ် ပကလဲၤဖီၣ်သု အတဲဝဲဘူးဝဲတၢ်ဝဲလဲၤမၤဝဲသ့ၣ်တတုၤ ကမျၢၢ်ဒုးနကလဲၤအါထီၣ်ကိာ်ပူၤကဲလီၤ နအိၣ်လၢတၢ်ဘၢၣ်စၢၤ ငတိငအါတၢ်ပျုၢ်တၢ်ကၠီတၢ်တပံၢ်တၢ်တကၠီတၢ်မၤကြီတၢ်ဖံးတၢ်မၤ မၤတၢ်မၤနံၣ် 70 ဘျဲၣ် ကံၢ်ကၠီတအိၣ်ဘၣ် တဖျါတဖျိနီတမံၤမး အိၣ်နခါ ဃ့သဒါစါတနါပၢ်လၢပှၤထံဂၤကီၢ်ဂၤမးမးဒုး တၢ်န့ၣ် ဆိန့ၣ်တၢ်သဘျ့အကျဲဒီး ကွၢ်လိဝဲကီၢ်အမဲရကၤမး ကီၢ်အမဲရကၤန့ၣ် တချုးလၢအစးထီၣ်ဒုးဝဲဒၣ် British ဒံးဘၣ်န့ၣ် အ declare လီၤအသးလၢအဝဲကဲဒၣ်ပှၤတဖုလၢအသဘျ့ လၢတဘၣ်ဆၢလၢၤဘၣ်ညီနီတဖုဖုဘၣ်. အ declare လီၤအသးလၢအဝဲကဲဒၣ်ပှၤတဖုလၢ အကအိၣ်လၢ အကစၢ်ဒၣ်ဝဲတၢ်ပၢလီၤအသးလီၤ. အဃိန့ၣ် တနံၣ်တအိၣ်ဘၣ်န့ၣ် ကဲလီၤ British ဘၣ်ဟဲစိာ်လီၤနထံဧါ ဝဲအံၤနဒုးဒၣ် 70 ဘျဲၣ် န declare လီၤနသးလၢနကဲပှၤကလုာ်တဒူၣ် ပှၤကညီလၢအိၣ်ဒီးအထံအကီၢ် အိၣ်ဒီးအကလုာ် အိၣ်ဒီးအပဒိၣ်မး န declare လီၤသးတဘူၣ်ဘၣ် နဒုးဒၣ်မၤမတၤဒုလီၤ. က့ၤဆိကမိၣ်စး တၢ်နးသံတၢ်တပီၤကလုၢ်တပီၤကျိ တၢ်အီပီထီၣ်ကလဲာ်မျိုး ဝဲပတတဲခဲလၢာ်ဘၣ်. ပတဲန့ၣ် ပှၤကညီလၢအမၤတၢ်မၤလၢပတဲတဒူၣ်န့ၣ် ပှၤကညီလၢအသးဟ့ယၤတဒူၣ်န့ၣ် တမ့ၢ်အသးဟ့ယၤ စကဲမူဘၣ်. အသးဟ့တၢ်မ့ၢ်တၢ်တီ ယတဲလံသုဘၣ်. ယၤယတဲဝဲတၢ်မ့ၢ်တၢ်တီတဂ့ၤ. ပှၤကညီလၢအမၤတၢ်တၢ်တမ့ၢ်တတီဘၣ်တဒူၣ်န့ၣ် အတသးဟ့ယၤနီတဂၤဘၣ်. လီၤလီၤဆဲးခဲအံၤ ပှၤတဲလၢစကဲမူနၤန့ၣ် ပှၤသးဟ့နၤဒီဒူၣ် fine. ယဘၣ်ခဲမၤမတၤဒ်လဲၣ်. တမ့ၢ်ယသ့ၣ်ညါလီၤယသးလၢအဝဲသ့ၣ်န့ၣ် တမ့ၢ်အသးဟ့ယၤဘၣ်. အသးဟ့ဝဲဒၣ် တၢ်လၢယတဲအမ့ၢ်အတီသ့ၣ်တဖၣ်အံၤ အသးဟ့ဝဲဒၣ်အဃိန့ၣ် အဃိန့ၣ် ဘၣ်ဃးဒီးဒၣ် KNU တၢ်ဂ့ၢ်လၢဟးဃ့ထီၣ်တၢ်ယဲသိးသဒါစါ, နကစၢ်တၢ်ဖံးတၢ်မၤနတမၤ, အိၣ်နကဟးဃ့လၢပှၤအိၣ်, မတဂၤလဲၣ်မၤစၢၤနၤ, ပှၤမၤစၢၤနၤကသ့လၢ အဝဲဒၣ်ဟၢ $40,000 for the health care, or $20,000 for the school, တၢ် school သ့ၣ်တဖၣ်န့ၣ် လဲၤလၢ school ဧါ, health care ဒ်န့ၣ် ကလဲၤလၢ health care ဧါ. ဘၣ်ဆၣ်သနာ်က့ ပှၤကညီလၢဘၣ်ကီဘၣ်ခဲတဒူၣ်န့ၣ် တၢ်လၢ $40,000 တဒူၣ်န့ၣ် အန့ၢ်ဝဲဒၣ်ကဧါ, တၢ်ဝဲန့ၣ် ယတဲသု ပှၤမၤအီၣ်ဆၣ်, ကဲသိးဒီးပဒိၣ်တဂၤ လၢသုးက့ယဲၢ်အပူၤန့ၣ်, ဖဲအပူၤကွံာ် 2 နံၣ် 3 နံၣ်န့ၣ်, အတဲသကိးဒၣ်, လၢကၠီတဂၤန့ၣ် ကၠီတဂၤန့ၣ် ဟံးန့ၢ်ဝဲဒၣ်အကလုၢ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ အဆှၢန့ၢ်ယၤဒီးယကနၣ်လီၤ. အကဲဝဲဒၣ်ပဒိၣ်တဂၤလၢဖးဒိၣ်ကံညါ ပှၤတဲအီၤလၢ နသုမၤတၢ်အံၤ သုဘၣ်ကြၢးသူၣ်ထီၣ်ထံသဘျ့ကီၢ်သဘျ့, အဘၣ်လဲၤဒီးပှၤကလုာ်လီၢ်ကီၢ်အထံအကီၢ်, မ့ၢ်ပဘျီဒီး အဝဲသ့ၣ်တဲတဲတဲဘျီန့ၣ် တဲဒီး, မ့ၢ်ပပှၤကလုာ်အထံအကီၢ်ကန့ၢ်ဒံးဧါ, ဝဲတဂၤလဲၤသံကွၢ်ဒီးန့ၣ်ဒီး အဝဲစံးဆၢဝဲဒ်လဲၣ်သုသ့ၣ်ညါ တနံၣ်အီၤဘၣ်ဂ့ၤဒၣ်ခီဒဲးဒၣ် ပအိၣ်လၢတၢ်ကရၢကရိယဲၢ်ဖးတီထီၣ်တၢ်မၤစၢၤန့ၣ်ဒံး နသုကွၢ်စၢ်သုခိၣ်သုနၢ်အစိတ်ဓာတ်, နသုကွၢ်စၢ်သုခိၣ်သုနၢ်အတၢ်ထံၣ်, အတၢ်ထံၣ်လၢခးကဲတနါပၢ်တဒီစါလီၤ. တမ့ၢ်အတၢ်ထံၣ်လၢကမၤသဘျ့ထီၣ်သုတမ့ၢ်ဘၣ်. တၢ်မ့ၢ်တၢ်တီ, အဃိန့ၣ်ပှၤသးဟ့ဝဲ, သးဟ့နာ်က့မၤတဘၣ်, အမ့ၢ်အဖျါလၢသု Facebook ပူၤဒီး သုကနၣ်တမုာ်နာ်က့ သုဘၣ်ကနၣ်တစဲးတစဲး, ကအါနၢ်ဘၣ်သုက့မး. အဃိန့ၣ် ယကတဲသု, ပှၤကညီအိၣ်လၢကီၢ်ပယီၤတကပၤန့ၣ် သုတၢ်ဖံးတၢ်မၤအိၣ်န့ၣ်မၤကီ, သုဘၣ်ယွ့မတဂၤလဲၣ် ယွ့တသ့ အိၣ်လၢ BGF တၢ်လီၢ်န့ၣ် ထီၣ်ခးဟီ BGF န့ၣ်, အဝဲဒၣ်ဟၢ, သုမ့ၢ်အိၣ်လၢ DKBA တၢ်လီၢ်န့ၣ် ထီၣ်ခးဟီ DKBA န့ၣ်, သုကမုၢ်လၢ်တၢ်လၢပှၤအိၣ်လၢမဲၢ်ဆီးပူၤ ကံၢ်မဲပူၤ အဝဲဒၣ်ခးဆနါဘူရံၤလၢဟံၣ်တဖျၢၣ်န့ၣ် အကလီၢ်လၢကယၤန့ၣ်, သုလီၤသုကဘၣ်နာ်, သုလီၤသုဟံၣ်ဖိဃီဖိတကဲထီၣ်, တထီၣ်ဘၣ်ကၠိထီၣ်ဘၣ်ကီၢ်ဘၣ်, သုလီၤသုဟံၣ်ဖိဃီဖိကဲထီၣ်ဖိၣ်ဃဲမုၣ်ကမဲန့ၣ် သုနၢ်ပၢၢ်ဧါ. အဝဲသ့ၣ်မ့ၢ် အအံၤသုတလဲၤမၤပယီၤရွေးကောက်ပွဲဘၣ်, ပယီၤမ့ၢ်မၤကီမၤခဲသု ပှၤတဒူၣ်န့ၣ် တဟံးန့ၢ်သု သးသမူတၢ်ဒီသဒၢဘၣ်. သ့ၣ်ညါအီၤ, သ့ၣ်ညါအီၤ, စကဲမူတဲသု. ပှၤဒၣ်ပှၤအိၣ်လၢထံဆၢကီၢ်ဆၢ ပှၤအိၣ်လၢယိၤကီၢ်ပူၤန့ၣ် ပှၤတဲဘူးဝဲ, ရွေးတဂ့ၤ, မၤတဂ့ၤ, ဟၢ ပှၤပူၤဖျဲးလံလီၤ. နမ့ၢ်ဘၣ်က့ၤကွၢ်တၢ်လီၤဆါသးသံ, ပာ်တ့ၢ်အီၤဘၣ်ကီဘၣ်ခဲ, ပာ်တ့ၢ်အကမျၢၢ်အကစၢ်အီၤဒ်ဟးလၢ တၢ်လၢအဝဲဒၣ်ကလဲၣ် အသဘျ့အလီၢ်. အအံၤကကဲတဲဒၣ် BGF န့ၣ် ပှၤကီၢ်ချၢ ပှၤကီၢ်ချၢလၢပှၤယိၤကီၢ် လၢအိၣ်ဃူ KNU တရူၢ်မး, BGF န့ၣ်တခးပယီၤဘၣ်, ဖီထီၣ်စုကဝဲၤမၤအီၣ်ဆၣ်, BGF ဝဲအဖိအမါတအိၣ်လၢယိၤကီၢ်ပူၤ, DKBA ဝဲ အထဲသူၣ်ထီၣ်န့ၢ်အဖိအမါဟံၣ်လၢယိၤကီၢ်ပူၤ, ပှၤဖိပှၤမါ ပှၤဆူၣ်ပှၤမၠိ ပှၤကမျၢၢ်အိၣ်ဖဲတၢ်လီၢ်ဝဲန့ၣ်ဒီး ပှၤအိၣ်ဝဲဒၣ်ဖဲတၢ်လီၢ်ဝဲန့ၣ်, ဘၣ်ဒီးကၢ်သိးပှၤကမျၢၢ်သ့ၣ် ပှၤဖိပှၤမါသ့ၣ် အတဘၣ်ကီဘၣ်ခဲဘၣ်န့ၣ်ဒီး ပှၤဘၣ်အိၣ်ဝဲသ့သ့ဘၣ်ဘၣ်န့ၣ်, မ့မ့ၢ်လၢသုကစၢ်ဃီဒုဒီး သုဖိသုမါသုကၠီၤတလၢဝဲ သုဆှၢတလၢဝဲ သုဆှၢသုမၠိ သုဆှၢတလၢဝဲဘျီဒုး သုမၢပှၤခးလဲလိာ်, သုမၢမတၤလီၤ, သုမၢဝဲဒၣ်ပှၤသုးမုၢ်သံၣ်ဘိလၢ အတကျၢၤသံတကျၢၤခီဘၣ်, တနၢ်ပၢၢ်တၢ်ဘၣ်လၢသုဟးထၢဆူၣ်န့ၢ်အီၤလၢသုး, တဒူၣ်န့ၣ်ခး, ခးဘျီသံ, မဲာ်ဘျီၣ်ခီၣ်ကၢ်စုတိၤ သုဆိကမိၣ်ဝဲမး. အန့ၣ်န့ၣ် human rights န့ၣ်ဟါ, သုတဲလၢသုတဲ human rights, သုမ့ၢ်တနၢ်ပၢၢ် human rights ဘၣ်ခီပညီဘၣ်. သုဟးတဲဘၣ်ဃးဒီး democracy, တၢ်လၢ democracy အခီပညီမးသုတသ့ၣ်ညါဘၣ်. တၢ်လၢ democracy န့ၣ်မး ကဲဒၣ်ခိၣ်နၢ်လၢကမျၢၢ်ဃုထၢထီၣ်ဝဲဒၣ်, ခိၣ်နၢ်လၢကမျၢၢ်ဘၣ်သးဝဲဒၣ်, တမ့ၢ်လၢခိၣ်နၢ်ခံဒုသၢဒုဖိ လဲၤတဲဒၣ်လၢဘျီၣ်ဒိၣ်ပူၤ လဲၤတဲလၢရူပူၤ ဘၣ်သးလိာ်သးခံဂၤသၢဂၤ ဟးဆှၢထိန့ၢ်ဆူၣ်လိာ်သးမံၤဘျီ ဒိးထီၣ်လိာ်သးလၢကရၢခိၣ် ဒိးထီၣ်လိာ်သးလၢသုးခိၣ်ကျၢၢ် အတမ့ၢ်ကဲန့ၣ်ဘၣ်. နၢ်ဟူဧါ, အဝဲန့ၣ်ပှၤကိးဒၣ် corruption, dictatorship တၢ်ဖံးတၢ်မၤ ဒ်သိးဒီးအဝဲသ့ၣ်ဟးတဲဒၣ် မင်းအောင်လှိုင် န့ၣ် ကဲဝဲဒၣ် dictatorship, ဝဲဒၣ် မင်းအောင်လှိုင် န့ၣ် ကဲဒၣ် criminal, မင်းအောင်လှိုင် န့ၣ် ကဲဝဲဒၣ် corruption. အဝဲသ့ၣ်နာ်က့ထူဆါမနုၤလီၤ. ဖုဖုကွဲၤထူဝဲကဲထီၣ်ကရၢခိၣ်ကကဲမ့ၢ်န့ၣ် ပှၤကမျၢၢ်ဃုထၢဧါ. ဟါ, ပှၤကမျၢၢ်တဃုထၢဘၣ်ဆိ, သုးက့ကိးဘ့ၣ်ဒဲးဟဲဃုထၢအီၤဒီးတူၢ်လိာ်ဧါ. ဘၣ်ဆၣ်နာ်က့ မၤဝဲဒၣ်တုၤလၢအကဲထီၣ်လီၤတမ့ၢ်ဧါ. ဟါ, မင်းအောင်လှိုင် နာ်က့ကဲန့ၣ်လီၤ. အတလိၣ်လၢကီၢ်ပယီၤဒီတဘ့ၣ်တူၢ်လိာ်အီၤဘၣ်. အကမၤဝဲဒၣ်တုၤလၢအကဲထီၣ် ဒ်သိးဒီးလၢပဝဲဒၣ် ကညီဒီကလုာ်စၢဖှိၣ်ကရၢ ဒုးအိၣ်ထီၣ်ဒၣ်အကီၢ်ခိၣ်အကီၢ်နၢ် အကီၢ်ဝးတရံးတဒူၣ်န့ၣ် တၢ်အိၣ်မူဒ်သိးတဲဆါလိာ်သး လၢအဘၢၣ်စၢၤန့ၣ် ကမျၢၢ်ဘၣ်သံလဲလိာ်, ကမျၢၢ်ဘၣ်စံၣ်လဲလိာ်, ကမျၢၢ်ကဲထီၣ်ဘၣ်ကီဘၣ်ခဲ, ကမျၢၢ်ကဲထီၣ်ဝဲဒၣ် ပကတဲစ့လ့န့ၣ် ကမျၢၢ်ကဲထီၣ်ဝဲဒၣ် ဟၢမုၣ်ကမဲဖိဃဲ ပှၤသုးဖိသ့ၣ်တဖၣ်န့ၣ်န့ၣ် ဘၣ်ကီဘၣ်ခဲန့ၣ် လၢနသုတဒူၣ်န့ၣ် အတၢ်အိၣ်မူအဃိလီၤ. သုမၤတၢ်ပၢၢ်ဆၢတမ့ၢ်သုမၤလၢတၢ်မ့ၢ်တၢ်တီအံၤ, သုကလဲၤန့ၢ်တၢ်သဘျ့ သုကမၤနၢၤတၢ်လၢကျဲမတၤဒုတဘိလဲၣ်. အမ့ၢ် KNU ကဲဒၣ်တၢ်ကရၢကရိဒိၣ်ကတၢၢ်လၢကညီဒီကလုာ်အကျါ, ဘၣ်ဆၣ်သနာ်က့သုက့ၤကွၢ်ကဒါ ကမျၢၢ်ဆီၣ်ထွဲအီၤန့ၣ် 50% အိၣ်ဒံးဧါန့ၣ် တၢ်လၢတၢ်ပှၤဖီၣ်စုကဝဲၤလီၤဖးန့ၣ်မး အကမျၢၢ်လီၤဖးလီၤ. နမ့ၢ်က့ၤကွၢ်ကဒါက့ၤခဲခဲအံၤန့ၣ် အဝဲသ့ၣ်ဒုးအိၣ်ဒၣ် campaign တခါဂ့ၤတခါဂ့ၤန့ၣ် တၢ်ဆီၣ်ထွဲမၤစၢၤန့ၣ် မ့ၢ်မဃ့ဝဲဒၣ်န့ၣ် အတၢ်တပှဲၤနီတဘျီဘျီဘၣ်. အဘၣ်လဲၣ်န့ၣ် ကမျၢၢ်ကွၢ်အဝဲသ့ၣ်မးတမုာ်ဧါ. အဘၣ်လီၤ နမၤတၢ်မးတဘၣ်. ဝံၤဘျီန့ၣ် နမ့ၢ်ဘၣ်ကွၢ်ကဒါက့ၤန့ၣ် ပကဲဝဲဒၣ်ကညီဒီကလုာ်စၢဖှိၣ်ကရၢတၢ်ကရၢကရိလၢအဒိၣ်ကတၢၢ်မးန့ၣ် ပ page ပူၤ ပတဲလီၤတၢ်လၢ media ဖီခိၣ်န့ၣ် ပှၤလဲၤကွၢ်ပတၢ် 5K မးတတုၤဘၣ်, ပှၤလဲၤကွၢ်ပတၢ် 6K မးတတုၤဘၣ်, ဒီးတကးဒံးဘၣ် ပှၤ share ပတၢ်ခံဂၤသၢဂၤဖိလၢပှၤကညီလၢ ပကစၢ်ဒူၣ်ကစၢ်ထၢ ပမါပဝၤပဒံၣ်ပဖိလီၤယဲန့ၣ်န့ၣ် တၢ်ဝဲန့ၣ်န့ၣ် နသုတၢ်ဂံၢ်စၢ်ဘါစၢ် သုတၢ်အိၣ်မူသုသကဲးပဝးန့ၣ် အပတီၢ်တုၤဖဲလံလဲၣ်န့ၣ် သုကဘၣ်သ့ၣ်ညါ, သုပတီၢ်တုၤဒီး မင်းအောင်လှိုင် မးတကးဘၣ်, နာ်န့ၢ် မင်းအောင်လှိုင် ဒံး မၤထီၣ်တၢ်ကရၢကရိ ပှၤတဝၢတဆီၣ်ထွဲ, မၤထီၣ်တၢ်ကရၢကရိ ပှၤကမျၢၢ်တဆီၣ်ထွဲ, မၤလၢကစၢ်ကျိၤကျါ, မၤလီၤမုၢ်လီၤဖးအါထီၣ်ပတၢ်အိၣ်မူ အန့ၣ်အဝဲသ့ၣ်န့ၣ် ကညီဒီကလုာ်စၢဖှိၣ်ကရၢအက့ၢ်အကီ တၢ်အိၣ်မူ, ယကတဲသုပှၤကညီဖိလၢကီၢ်ပယီၤသ့ၣ်တဖၣ်န့ၣ်, ပှၤတဒူၣ်န့ၣ်န့ၣ် အိၣ်လၢမဲၢ်ဆီးအပူၤ, အဖိအမါတဘၣ်ကီဘၣ်ခဲလၢၤဘၣ်, အဒံၣ်အဖိအဆွေမျိုးတဘၣ်ကီဘၣ်ခဲလၢၤဘၣ်, နီၤ. သုဘၣ်မၤတၢ်မတၤဒုမတၤဒုအိၣ်လဲၣ်ဒု သုဘၣ်ကွၢ်လၢသုဟံၣ်ဖိဃီဖိအဂီၢ်, သုဘၣ်ကွၢ်လၢသုကစၢ်အဂီၢ်, သုဘၣ်ကွၢ်လၢတၢ်အိၣ်သးအဖီခိၣ်လီၤ. မ့မ့ၢ်ဘၣ်ဖဲသုခိၣ်သုနၢ်လၢကမၤန့ၢ်သုထံသဘျ့ကီၢ်သဘျ့, သုခိၣ်သုနၢ်လၢ အဝဲဒၣ် အကမၤပူၤဖျဲးသု သၢပျၢၤ ကမၤပူၤဖျဲးသုလီၤတံၢ်လီၤဆဲးန့ၣ် သုကနၣ်ကလုၢ်သ့. ဝဲအံၤပှၤတဒူၣ်န့ၣ် အမၤအီၣ်ဆၣ်လၢ NGO, အမၤအီၣ်ဆၣ်လၢထံဂၤကီၢ်ဂၤ, ကဲသိးဒီးလၢပှၤမ့ၢ်ထံၣ်အပှၤကလုာ်ဘၣ်ကီဘၣ်ခဲန့ၣ် အဝဲသ့ၣ်နာ်က့အီၣ်ဘၣ်စ့ အတဆၢထၢၣ်လၢအကစၢ်ခီ, ဟးဆၢထၢၣ်လၢပှၤခီၣ်, ပှၤခီၣ်မ့ၢ်ကၢ်ခီၣ်ကၢ်လီၤ. အဃိန့ၣ် ဘၣ်ဃးဒီးအမဲရကၤကီၢ် ပာ်ပတုာ်ဝဲဒၣ် တၢ်ဆီၣ်ထွဲမၤစၢၤလၢ အဝဲဒၣ်ဘၣ်ကီဘၣ်ခဲဒဲကဝီၤပူၤန့ၣ် နကွၢ်ဝဲ အဆၢထၢၣ်လၢပှၤခီၣ်ဒီး ပှၤခီၣ်ကၢ်အဝဲသ့ၣ်ခီၣ်ကၢ်လီၤန့ၣ်ဧါ. တၢ်ရဲၣ်သဲကတီၤဂၤလၢကမျၢၢ်ဂီၢ်မးတအိၣ်နီတမံၤဘၣ်. နလဲၤသံကွၢ်စၢ် KNU န့ၣ် အစ့ပာ်ကိးလၢကမျၢၢ်ဂီၢ်အိၣ်တဘၣ်ဘၣ်က့ဧါ, နီတမံၤဘၣ်. ဃ့တၢ်ခိတၢ်သွဲန့ၣ် တလါမးန့ၣ် အဝဲဒၣ်အလိၤဧါ, အမၤလီၤစၢ်ကဲ, မၤအါထီၣ်ပၠးအဂ့ၤဒံး, ဃ့အါထီၣ်တၢ်ခိတၢ်သွဲဒံး, အစ့တအိၣ်ဘၣ်. ဘၣ်ဆၣ်သနာ်က့ မ့ၢ်လဲၤကွၢ်လၢခိၣ်နၢ်ပှဲၤဂၤ လဲၤကဲထီၣ်ဝဲဒၣ်ခိၣ်နၢ်ပှဲၤဂၤပှဲၤဒူၣ်ပှဲၤထၢလဲၣ်န့ၣ် အိၣ်လၢ sofa ခိၣ်ကိးဂၤဒဲးလီၤ. အဝဲန့ၣ် တၢ်မ့ၢ်တၢ်တီလၢပသ့ၣ်ညါဘၣ်တခါလၢ အဝဲသ့ၣ်မၤတၢ်ပၢၢ်ဆၢလၢ တၢ်တတီတလိၤဘၣ်အပူၤမး ဘၣ်ဃးဒီးလၢပှၤမၤထီၣ်စ့, ပှၤမၤထီၣ်ကီၢ်သူလ့ၤပဒိၣ်သ့ၣ်တဖၣ်န့ၣ်န့ၣ်, အဝဲကဲဒၣ်တၢ်တခါလၢ ပှၤကညီဖိကရၢမၤဖးယံာ်လံ. မၤယၤက့, ပှၤကညီဖိန့ၣ် ကြၢးအိၣ်ဒီးအကျိၣ်အစ့လံ, အိၣ်ဒီးအကစၢ်ပဒိၣ်လံ. ပမ့ၢ်အိၣ်ဒီးပကျိၣ်ပစ့ မ့ၢ်အိၣ်ဒီးပကစၢ်ပဒိၣ်လၢအပူၤကွံာ်နံၣ် 10 ဂ့ၤ 20 ဂ့ၤန့ၣ် ခဲခဲန့ၣ် ဘၣ်တၢ်ပာ်ကဲပှၤလၢ ပှၤတကလုာ်လၢ အိၣ်ဒီးအထံအကီၢ်လံ. ပတကဲပှၤပူထီၣ်လီထီၣ်တၢ်လၢၤဘၣ်. ခီဖျိလၢပတၢ်ရဲၣ်တၢ်ကျဲၤ ပတၢ်မၤပာ်တအိၣ်နီတမံၤမံၤဘၣ်. တုၤဒၣ်လဲာ်လၢပပဒိၣ်တဖုတအိၣ်ဘၣ်အဃိန့ၣ် ဘၣ်တၢ်ပာ်ပနီၣ်ပှၤလၢ ပကဲပှၤပူထီၣ်လီထီၣ်တၢ်ဒီးလဲလိာ်လီၤ. သုသ့ၣ်ညါ, ပှၤမၤထီၣ်ကျိၣ်စ့ ပှၤတဲလီၤဝဲဒၣ်န့ၣ် ပှၤဖျဲဂၤပာ် တမ့ၢ်လၢနပှ့ၤအီၣ်တၢ်န့ၢ်ဒံးဘၣ်နာ်က့ ပှၤတၢ်ဖံးတၢ်မၤခဲလၢာ်လၢနကမၤန့ၣ် နကဘၣ်အိၣ်ဒီးနဖျဲ. တဘၣ်မ့ၢ်လၢနလဲၤမၤတမၤတဘီယူၢ်ဃီ နထံၣ်တဲလီၤလၢမဲၢ်စီးပူၤဒု တကဲထီၣ်ဘၣ်မး. တၢ်ဖျဲမ့ၢ်အိၣ်မး တၢ်မၤအိၣ်. နကမၤတၢ်ပှဲၤမံၤလဲၣ် နဖျဲမ့ၢ်တအိၣ်ဘၣ်န့ၣ် နတလဲၤထီၣ်လဲၤထီဘၣ်အံၤတဲနၤ. အအံၤကီၢ်သူလ့ၤပဒိၣ်က declare လီၤအသး ဟဲလၢ January 5th လၢ independent ပဒိၣ်လံ, သုးတအိၣ်ဒံးဘၣ်ဆိ, ဂဲၤလၢထံရူၢ်ကီၢ်သဲးန့ၣ်န့ၣ် ပကမၤလၢထံရူၢ်ကီၢ်သဲးတကပၤ. ခဲခဲအံၤန့ၣ် အဝဲသ့ၣ် declare လီၤပာ်သးလၢ ပကမၤစ့ယဲယၤ ပိစါယဲလဲၣ် တဲလီၤဃာ်ဝဲဒၣ်လံ ဒ်သိးဒီးကမျၢၢ်ထံဖိကီၢ်ဖိသ့ၣ်တဖၣ် ကသ့ၣ်ညါဘၣ်ဝဲဒၣ်. အတမ့ၢ်တခါတၢ်တခါလၢအဝဲသ့ၣ်ဟးမၤကြီတၢ်ဘၣ်. အဝဲသ့ၣ်မၤဝဲဒၣ်တၢ်တခါလၢ ပှၤကညီခိၣ်နၢ်ကြၢးမၤဖးယံာ်လံ, တမၤဘၣ်အဃိန့ၣ် အဝဲသ့ၣ်မၤဝဲဒၣ်အဂီၢ်. တၢ်ဝဲန့ၣ်သုကဘၣ်သ့ၣ်ညါ ဝဲန့ၣ်ဘၣ်ဃးဒီးလၢစ့လၢပှၤတဲဝဲဒၣ်အဂ့ၢ်န့ၣ် ခီဖျိလၢဟဲသံကွၢ်အဃိန့ၣ် ယတဲလီၤ. နပၢ် ခဲခဲအံၤန့ၣ် သုတဲလၢ သုပှၤကဟၢ ကစကဲမူန့ၣ် တဲဒၣ်တဘၣ်ဘၣ်မတၤဒ်လဲၣ်. မ့ၢ်န့ၣ် ဟဲဆှၢန့ၢ်ယၤဝဲ တၢ်တခါလၢသုခိၣ်သုနၢ်မၤလၢအလဲၤထီၣ်လဲၤထီနီတခါ အိၣ်နီတမံၤဘၣ်. အိၣ်မၤအဂ့ၤလဲၤထီၣ်လဲၤထီ casino န့ၣ် လၢမဲၢ်လးထါန့ၣ် တ့ထီၣ်ဝဲဒၣ်သီသီ စဲးသီၣ်ဒီနံၤ တရူးပှဲၤပှဲၤ ပယီၤပှဲၤပှဲၤ. အန့ၣ်အဝဲသ့ၣ်တဲလၢထီဒါပယီၤ နထီဒါပယီၤ နကဟဲမၤထီၣ်ပယီၤတၢ်ဖံးတၢ်မၤ တရူးတၢ်ဖံးတၢ်မၤ scammer တၢ်ဖံးတၢ်မၤလၢနဟီၣ်ကဝီၤပူၤဧါ. သုဆိကမိၣ်ပၠးစၢ်ဝဲ ဟးလူၤဃ့ထီၣ်တၢ်လၢပှၤထံဂၤကီၢ်ဂၤ မ့ၢ်ဝဲဟဲ interview ယၤန့ၣ် မ့ၢ်ဟဲ interview ယၤ ယတဲအီၤတၢ်နီတမံၤမံၤဘၣ်. ယတဲအီၤတၢ်လဲၤလီၤလၢသုကစၢ်တဂၤ ပျဲလီၤခၢၣ်စးနီတဂၤ လဲၤဃုသ့ၣ်ညါ Karen National Union အတၢ်ဖံးတၢ်မၤလၢအတၢ်လီၢ်တၢ်ကျဲသဝီတဖျၢၣ်တဖျၢၣ်အပူၤန့ၣ် အဝဲသ့ၣ်မၤထံဖိကီၢ်ဖိကမျၢၢ်ဒ်လဲၣ်. မ့ၢ်အဝဲသ့ၣ်တၢ်ဖံးတၢ်မၤလၢမီၤစိရိၤတၢ်ဖံးတၢ်မၤန့ၣ် ဒ်သိးတဒ်သိးန့ၣ် သုဟဲက့ၤ compare ကဒါက့ၤ. မ့ၢ်ပှၤတဒူၣ်န့ၣ် အ့ၣ်လိာ်သးလၢတၢ်စိတၢ်ကမီၤအဖီခိၣ်ဃီဧါ, မ့တမ့ၢ်ဘၣ်ခီဒ်န့ၣ် အ့ၣ်လိာ်သးလၢပှၤမၤနၢၤအဝဲသ့ၣ်ခီဧါန့ၣ် ဝဲန့ၣ်သုကသ့ၣ်ညါဘၣ်. ခဲကဲအိၣ်နကထံၣ်နဟးတဲအၢမ့ၢ်အီၤလဲၣ် နထံနကီၢ်ဘိကန့ၢ်ဧါ. တၢ်တပီၤကျံၣ်တပီၤကျိၤဘၣ်တဲသု, သုဒိးထီၣ်ပှၤညီ ခိၣ်နၢ်သုလဲၤဒိးထီၣ်လၢပှၤအီသံးဖိ, ပှၤဖီၣ်ဆူၣ်ဖီၣ်ကၠီၤပှၤပိာ်မုၣ်, ဝံၤလီၤဝိၤယဲၢ်ဖံလၢမၤကမၣ်တၢ်လၢ KNU ပူၤ ဒိၣ်ဒိၣ်မုၢ်မုၢ်ဘၣ်တၢ်နီဟးထီၣ်တဒူၣ်န့ၣ် သုက့ၤတီၣ်ထီၣ်ကဒါလၢခိၣ်နၢ် မ့မ့ၢ်ထံဂၤကီၢ်ဂၤန့ၣ်တနၤ ပှၤတဂၤန့ၣ် ပှၤနီၢ်ဟးထီၣ်လၢတၢ်ဂ့ၢ်တၢ်ကျိၤမ့ၢ်အိၣ်လံန့ၣ် အကက့ၤကဲကဒါခိၣ်နၢ်လီၢ်လီၢ် ကက့ၤကဲကဒါတၢ်ကရၢကရိ ကဟဲက့ၤဝဲနုာ်ကဒါ မတဂၤမးတူၢ်လိာ်နၤဘၣ်. နသမိုင်းဟးဂီၤလံ. န KNU န့ၣ် နမ့ၢ်က့ၤကွၢ်ကဒါ စးထီၣ်လဲၣ်ခိၣ်ကျၢၢ်တုၤလၢအခံလၢလၢအဒိၣ်ဒိၣ်ဒိၣ်တဒူၣ်န့ၣ် ဂိၤယဲၢ်ဖံလဲလဲလီၤဒီး ပှၤဘၣ်တၢ်ကမၣ်ဖိစံၣ်ဖျိး က့ၤကဒါလဲလဲလဲၣ်. တၢ်လၢထွံၣ်မဲာ်က့ၣ်န့ၣ် နဖျီၣ်လၢပီၤ အဝဲလိာ်ဝဲဂၤလဲၣ်, နီတဒုဒုဘၣ်. ဒီးပဘၣ်တဲသုလၢပှၤတဂၤန့ၣ် အမၤတၢ်ခါန့ၣ် မၤတၢ်ခါန့ၣ်ဘၣ်, အိၣ်ဝဲဒၣ်လၢတၢ်မၤဆူၣ်မၤစီၤန့ၣ်, တၢ်အဲၣ်ဘၢဖိအဲၣ်ဘၢမါ, တၢ်လံၣ်အီၣ်လီကျိၣ်စ့ တၢ်လွဲသုံးစား တၢ်ကရၢကရိ, အဃိန့ၣ် ဘၣ်နီၢ်ဟးထီၣ်သးလၢဖု, အဝဲဒၣ်ဖုဘိၣ်မၠး, တုၤလၢဖုဘိၣ်မၠးသံဘျီမၤသးလီၤ. ဂိၤယဲၢ်ဖံတဒူၣ်န့ၣ် ဟဲက့ၤဝဲလီၤကဒါ အခဲလၢာ်ကၠီပျီမုၢ် ဟဲက့ၤပၢမုၢ်တၢ်မုၢ်, တုၤလၢပှၤကညီကီၢ်ဒီတဘ့ၣ်မံၤဘၣ်ဟးဂီၤန့ၣ် The bad leader တဒူၣ်န့ၣ် လၢအိၣ်ပၠးလၢ on the top ဒံး, the bad leader တဒူၣ်န့ၣ် အိၣ်လၢ on the top ဒံး, ဘၣ်ဒီးအဝဲသ့ၣ်န့ၣ် ကဲ criminal ကိးဂၤဒဲး, မၤကမၣ် တၢ်ကရၢကရိတၢ်သိၣ်တၢ်သီ ပှၤနီၢ်ဟးထီၣ်လဲလဲလီၤ. လၢညါခါဖုဘိၣ်မၠးမၤဝဲဒၣ် ပှၤမ့ၢ်အဲၣ်ဘၢဖိအဲၣ်ဘၢမါန့ၣ် ပှၤနီၢ်ဟးထီၣ်, ခဲခဲအံၤန့ၣ် ပှၤအဲၣ်ဘၢဖိအဲၣ်ဘၢမါလၢခ့ဝါအိၣ်ဒံး, ခ့ဝါအိၣ်ခိၣ်ဒိၣ်ကတၢၢ်ဒံး, မၤအိၣ်လၢ Australia န့ၣ် engage ဝံၤကလၢာ်လံ. လဲၤမၤကမၣ်ဒံး အပိာ်မုၣ်လၢအသီတဂၤ အပိာ်မုၣ်တဂၤန့ၣ် ကဲမဲာ်လံတကံကၠီၣ်ဝဲကဲယလီၤ, ကဲသရၣ်မုၣ်ဖးဒိၣ်ဒီတဂၤ မၤလၢတၢ်ကရၢကရိပူၤယလီၤ, ဖးဒိၣ်ဖးထီယလီၤ ပတီၢ်ဖးအါညါ, လဲၤဟံးလၢပှၤဝၤ, အန့ၣ်ခံဂၤလၢာ်န့ၣ် မၤတၢ်လၢတၢ်ကရၢကရိပူၤတုၤလၢကကဲအံၤဒံးလီၤ. သုဆိကမိၣ်စ့ၢ်, အသူးအသ့ၣ်အလၤကပီၤဟးဂီၤလၢာ်လံအတၢ်ကရၢကရိ, တမ့ၢ်လၢနကဘၣ်လဲၤပာ်ဒိၣ်နီတခါခါလၢၤ. ခဲခဲအံၤန့ၣ် အဝဲသ့ၣ်ကဟးဖီၣ်ဝဲဒၣ်, ပှၤကညီလၢအဲၣ်ဘၢမါန့ၣ် ဘၣ်အိၣ်လၢစ့တိပူၤအသီပှၤ နဟးဖီၣ်ဘူၣ်လၢ်, ပှၤအဲၣ်ဘၢဖိအဲၣ်ဘၢမါက့ၤကဲထီၣ်လၢသူၣ်က့သးပှၢ်, ပှၤအဲၣ်ဘၢဖိအဲၣ်ဘၢမါကဲထီၣ်လၢဒဲကဝီၤခိၣ်နၢ်, ပှၤအဲၣ်ဘၢဖိအဲၣ်ဘၢမါက့ၤကဲထီၣ်ကဒါလၢလၢဟၢ, အဝဲဒၣ်ဟၢ ဘံၣ်ဘၢခိၣ် နကလဲၤဟံးက့ၤဝဲဒဲကဝီၤဖိ အတၢ်ဂ့ၢ်တၢ်ကျိၤ အဝဲဒၣ် အတၢ်ကမၣ်အံၤလီၤ. ဘျီဒီးတၢ်တဒူၣ်န့ၣ် အါထီၣ်အါထီၣ်ဘျီဒီး ပပှၤကညီဖိအကျါန့ၣ် နကွၢ်ဝဲမး ဘၣ်ဃးဒီးတၢ်အဲၣ်တၢ်ကွံတၢ်မၤလိာ်သးတဒူၣ်န့ၣ် တၢ်နၢမူလိာ်သးတဒူၣ်န့ၣ် အတကဲလၢၤတၢ်နီတမံၤမံၤဘၣ်. ကဲထီၣ်က့ၤဝဲဒၣ်တၢ်တခါလၢလၢ အဝဲဒၣ်တၢ်ဆဲးတၢ်လၤဟီ, အတကဲလၢၤတၢ်တခါလၢလၢ conservative လၢၤဘၣ်. အဝဲကဲလၢလၢ ပပှၤကညီဖိတၢ်ဆဲးတၢ်လၤဒိး ကဲထီၣ်က့ၤလၢတၢ်ဆဲးတၢ်လၤ တၢ်တဒူၣ်န့ၣ် ပတဲန့ၣ်ဘှီ မးတဘှီ အါထီၣ်ပၠး ဝံၤန့ၣ်တနီၤနီၤန့ၣ် ကဲကသံၣ်သရၣ်မုၣ် ဟဲလီၤမၤတၢ် ဝၤအိၣ်တ့ၢ် ကဲထီၣ်လၢသုးခိၣ်ဖဲန့ၣ်တဂၤဒီး ဘၣ်က့ၤမၤကဒါတၢ်ကရၢကရိဖဲန့ၣ်ဒီး ဘံဘူစၢၤသၢဘၣ်အၢသံ ဝဲဒၣ်ပှၤကညီအလုၢ်အလၢ်တအိၣ်ကဲကဲန့ၣ်ဘၣ်. ခီဖျိလၢတၢ်တဒူၣ်န့ၣ်အဃိသတးန့ၣ် ပဝဲဒၣ်ပပှၤကညီဖိန့ၣ်မး အတန့ၢ်ထံကီၢ်ဘၣ်, အတဘၣ်ထိၣ်ဂ့ၤဘၣ်. မ့ၢ်တဲလိာ်သးန့ၣ် အဝဲဒၣ်ကလဲၤ ပှၤခရံာ်ဖိ ပှၤခရံာ်ဖိ ပှၤခရံာ်ဖိတဒူၣ်န့ၣ် အဲၣ်ဘၢဒၣ်သးတဆး ယကတဲသုဘၣ်ဃးဒီးတၢ်ဂ့ၢ်တဒူၣ်ယဲၢ် နမၢဝဲလၢပှၤသုးဖိမၤဝဲမး, နီၢ်ဟးထီၣ်ထံၣ်ဃီ, နမၢဝဲလၢလၢဟၢပှၤကမျၢၢ်ဖိမၤမး အိၣ်လၢတၢ်သိၣ်တၢ်သီလဲၤလီၤကၠီၤလၢအလံၤတဘ့ၣ်, မ့ၢ်လၢအဝဲသ့ၣ်မၤမး တဲခူသူၣ်လိာ်သးခံဂၤသၢဂၤဖိလီၤ မၤလီၤမၢ်ဝဲတၢ်ဂ့ၢ်တၢ်ကျိၤလၢပျီ, အဝဲန့ၣ်န့ၣ် ယအဲၣ်ဒိးတဲန့ၣ် တၢ်လၢတၢ်သိၣ်တၢ်သီန့ၣ် အိၣ်လၢပှၤကိးဂၤဒဲးအဖီခိၣ်လီၤ. ခိၣ်နၢ်နာ်က့ ဘၣ်အိၣ်လၢတၢ်သိၣ်တၢ်သီဖီလာ်လီၤ. ကမျၢၢ်နာ်က့အိၣ်လၢတၢ်သိၣ်တၢ်သီဖီလာ်လီၤ. နခိၣ်နနၢ်အိၣ်လၢတၢ်သိၣ်တၢ်သီဖီခိၣ် နကမျၢၢ်အိၣ်လၢတၢ်သိၣ်တၢ်သီဖီလာ်, နဟးတဲ democracy democracy ထူဆါလၢနစၢၢ်လီၤနကိးဘၣ်န့ၣ် နဆိကမိၣ်ပၠးစီဝါမး ခဲအံၤလၢ ခဲခဲအံၤလၢလီၢ်ခၢၣ်သးကရၢတၢ်ဟၢခ့ဝါအိၣ်အခိၣ်ဒိၣ်ကတၢၢ် chairman တဂၤန့ၣ်မးန့ၣ် အဲၣ်ဘၢအမါန့ၣ် ပှၤတမၤနီတမံၤမံၤဘၣ်. ဒီးတၢ်ပိာ်မုၣ်လၢလၢအဲၣ်ဘၢဝဲဒၣ်နာ်က့ အမၤတၢ်မၤလၢ အဝဲလီၢ်ခၢၣ်သးအပူၤန့ၣ် ပတီၢ်ဖးထီယံၤလီၤ. ပှၤတတဲနီတမံၤမံၤဘၣ်. ကဲသိးဒီးလၢစကဲမူတသ့ၣ်ညါဘၣ်န့ၣ် ပှၤဟးပာ်ဘံၣ်ပာ်ဘၢပၠးဒံး. နမၢဝဲလၢပှၤကညီဃၣ်ဃၢၤတဂၤမၤမး, လဲၤဟံးန့ၢ်အရ့ဖဲန့ၣ်, ဟ့ၣ်လီၤတၢ်ကမၣ်ဖဲန့ၣ်, ဘၣ်လဲၤမၤ, ဘၣ်လဲၤဖျးတၢ်လၢတၢ်ကိၢ်ကျါခီၣ်န့ၣ် အိၣ်ပၠးလၢပျံၤထါဖဲန့ၣ် တၢ်လၢတၢ်သိၣ်တၢ်သီန့ၣ် တမ့ၢ်ထဲကမျၢၢ်အဂီၢ်ဘၣ်. တၢ်လၢတၢ်သိၣ်တၢ်သီန့ၣ် ကဘၣ်အိၣ်လၢ ပှၤကိးဂၤဒဲးအဖီခိၣ်လီၤ. ကဲသိးလၢပအိၣ်လၢကီၢ်အမဲရကၤ no one above the law, ပှၤတဂၤမးအိၣ်လၢတၢ်သိၣ်တၢ်သီအဖီခိၣ်တန့ၢ်ဘၣ်. အဃိန့ၣ် အိၣ်ခိးသုတၢ်, အိၣ်ခိးနသု, အဝဲဒၣ်ကီၢ်သူလ့ၤဖဲလၢ, အိၣ်ခိးသုကီၢ်သူလ့ၤဖဲလၢ အဝဲဒၣ်ဒိၣ်ခါသဲးအပူၤန့ၣ် ဖဲထံဆၢကီၢ်ဆၢန့ၣ် ဖဲမဲၢ်စီးအပူၤန့ၣ် လီၢ်ခံမဲအပူၤန့ၣ် မုၢ်ယ့ၢ်အပူၤန့ၣ် ခးထနၣ်ဘူရံအပူၤန့ၣ် ဘီတံၢ်အပူၤန့ၣ် ဘၣ်န့ၣ်အိၣ်ခိးသုကီၢ်သူလ့ၤဖဲလၢအဝဲဒၣ် အဝဲ တၢ်လီၢ်အိၣ်တတီၤဒံး ဖဲဖဲန့ၣ်န့ၣ် ပှၤသုးက့ယဲၢ်ခိၣ်နၢ်လဲၤပှ့ၤဝဲဟီၣ်ခိၣ်ဟီၣ်ဒ့လၢလံ အဝဲဒၣ် ခွ့ကလိ ပှၤသုးက့ယဲၢ်ခိၣ်နၢ် ပှၤသုးက့သၢခိၣ်နၢ်တဒူၣ်န့ၣ် ခွ့ကလိန့ၣ် ပှၤသုးက့သၢခိၣ်နၢ်အဖိအမါဟီၣ်ခိၣ်လီၢ်ဟံၣ်တၢၤဃီတၢၤလၢလံ မ့ၢ်ဝံၤလီၤဒီး အဝဲသ့ၣ်မၤဝဲယဲလဲၣ် အလါဘၣ်န့ၣ်က့ၤလီၤဃ့ဝဲဒၣ်တၢ်ခိတၢ်သွဲလၢသုးက့ခံ သုးက့သၢလၢသုးက့ယဲၢ်အပူၤန့ၣ် ဃ့ညါန့ၣ် ဃ့ဃုာ်လီၤဝဲဒၣ် ပီတူခိၣ် ဘၣ်ဒ်န့ၣ် ခဲခဲအံၤန့ၣ် ပှၤမၤမတၤဒု မၤမတၤဒု အဘၣ်ဟ့ၣ်အခိခဲလၢာ်လီၤ. ဘၣ်န့ၣ်ဟဲက့ၤ ပာ်ဝဲဒၣ်အဖိအမါန့ၣ် လူဝဲဒၣ် ယိၤကီၢ်ပူၤန့ၣ် ဝံၤလီၤန့ၣ် အမၢဝဲဒၣ်ကမျၢၢ်ဖိထံဖိကီၢ်ဖိန့ၣ် ထီဒါမီၤစိရိၤ ခဲခဲအံၤ ဒ့မုၣ်တဂၤဖဲလၢ ပှၤတဲလၢပယီၤ ဘၣ်တၢ်ဖီၣ်ဆူၣ်အီၤလၢ KNU အသုး ဝံၤလီၤဒ်န့ၣ် အဒၢထီၣ်အဖိတဂၤ ဟဲထီၣ်စံၣ်ဒၣ်လၢဘဲကျိး ဝံၤလီၤဒ်န့ၣ် ဟဲထီၣ်ပာ်အမါဖဲဘဲကျိးဝံၤန့ၣ် အက့ၤလီၤကဒါ အက့ၤလီၤန့ၢ်ပှဲၤသီလဲၣ်န့ၣ် တၢ်ပိာ်မုၣ်ဖိလၢအမၤဒၢထီၣ်ဝဲဒၣ်တဂၤန့ၣ်န့ၣ် အဖိဝံၤ အဖိနာ်က့န့ၣ် အဝဲဒၣ် လၢတၢ်ကစီၣ်အပူၤန့ၣ် အဖျါလၢပယီၤသုးမီၤစိရိၤလဲၤဖီၣ်ဆူၣ်ဝဲလီၤန့ၣ် မၤသံဝဲဒၣ်ပှၤကညီမုၣ်ဖိတဂၤန့ၣ် သုနီၣ်ဘၣ်ဒံးဧါ ဖဲလၢသုးက့ခံန့ၣ် ဖဲလၢတၢ်ဂ့ၢ်တခါန့ၣ်ဝံၤန့ၣ် အကၠီန့ၣ် ပယီၤသုးမီၤစိရိၤဟဲဖီၣ်ဒီးဝဲဒၣ်ဒီး အဃိန့ၣ် အဖိန့ၣ် ဘၣ်အိၣ်တ့ၢ်က့ၤလၢအပၢ်ဒီးလီၤ. အန့ၣ်န့ၣ် နကွၢ်စၢ်မး KNU ဟီၣ်ကဝီၤလီၤ ပယီၤဟဲဒိၣ်စိ ပယီၤဟဲဖီၣ်ပှၤကညီမး KNU ဒီသဒၢမးတန့ၢ်ဘၣ်. အကမၢလၢအထံဖိကီၢ်ဖိထီဒါမ့ၢ် online လၢအကစၢ်ဘျီအကစၢ်ဒုးအိၣ်လၢမဲၢ်စီးပူၤ အမၢထံဖိကီၢ်ဖိထီဒါဒၣ်လဲာ်န့ၣ် အအံၤခဲခဲအံၤ ပှၤကၠီတဂၤန့ၣ် ပှၤမၤသံလံအအိၣ်လၢအမးမးတသ့ၣ်ညါဘၣ်. သုဆိကမိၣ်ပၠးစၢ်ဝဲ အဝဲသ့ၣ်မၢအထံဖိကီၢ်ဖိအထီဒါဒၣ်န့ၣ် မ့ၢ်အဝဲဆိကမိၣ်ဝဲဒၣ် တၢ်ကကဲထီၣ်သးလၢအထံဖိကီၢ်ဖိ ဒ်လဲၣ်ဒ်လဲၣ်န့ၣ် အမၤစၢၤဝဲကသ့မတၤဒ်လဲၣ်န့ၣ် မ့ၢ်အဆိကမိၣ်ဝဲက့ၤဧါ. တၢ်ဆိကမိၣ် ဖးနးညါ နမၢဝဲ BGF သ့ၣ်တဖၣ်န့ၣ် အဖိအမါ DKBA အဖိအမါသ့ၣ်တဖၣ်န့ၣ် မၢဟဲအိၣ်ဖှိၣ်ဝဲလၢမဲၢ်စီးပူၤ ကံၢ်မဲပူၤ ယိၤကီၢ်ပူၤမး ကဲသိးအဝဲသ့ၣ်ဘၣ်သးလၢပှၤဘၣ်ခးပယီၤန့ၣ် ပှၤခးဝဲက့ၤ မ့ၢ်ယါ ဝဲဒၣ်ပှၤတပာ်တ့ၢ်ဝဲထံဖိကီၢ်ဖိ ကဲသိးပှၤထံဖိကီၢ်ဖိတဘၣ်ကီဘၣ်ခဲဘၣ်န့ၣ် ပှၤအိၣ်ဝဲသ့သ့ဘၣ်ဘၣ်အံၤ မ့ၢ်အဝဲသ့ၣ်အီၤဒုးပူၤဖျဲးလံဒီး မၢဝဲဒၣ်ပှၤခးတၢ်လဲလိာ်န့ၣ် တၢ်အိၣ်မူသကဲးပဝးဝဲန့ၣ် ပှၤတဲဒၣ်ပှၤကညီကဲကဲန့ၣ်မး selfish အဲၣ်လီၤကစၢ်သး တၢ်သ့ၣ်ညါတၢ်ပာ်ကဲပှၤကညီတအိၣ်ဘၣ် တၢ်သးဆးတအိၣ်ဘၣ်ကိးဝဲ အဃိသတးန့ၣ် တဟါညါန့ၣ် ယအဲၣ်ဒိးဟဲတဲဒၣ်ဘၣ်ဃးဒီးလၢ အဝဲဒၣ် KNU ဃ့ထီၣ်ဝဲဒၣ် ကီၢ်အမဲရကၤလၢကလဲၤမၤစၢၤအီၤလၢကလဲၤရှင်းလဲၤလ့ဝဲဒၣ်အ scammer တကးဂ့ၤန့ၣ်မးနီၤ လၢလီၢ်သုကဟးဃ့ထီၣ်တၢ်ယဲန့ၣ်န့ၣ်မး မၤလိာ်ထီၣ်သုကျိၤ မၤဘျၢထီၣ်သု အဝဲဒၣ် မၤဘျၢထီၣ်သုတၢ်ထံၣ် ဝံၤလီၤတကးဒံးဘၣ်န့ၣ် မၤလၢသုပှၤကလုာ်အဂီၢ်တီတီလိၤလိၤန့ၣ် သုမ့ၢ်မၤလၢသုပှၤကလုာ်အဂီၢ်တီတီလိၤလိၤန့ၣ် ကမျၢၢ်တၢ်ဆီၣ်ထွဲအိၣ် ကမျၢၢ်တၢ်ဆီၣ်ထွဲမ့ၢ်အိၣ်န့ၣ် သုးမုၢ်သံၣ်ဘိနာ်က့ အါထီၣ်စ့ၢ်ကီးလီၤ. ဘၣ်ဒီးန့ၣ် ပထံပကီၢ်နာ်က့န့ၣ် ပကန့ၢ်ဒၣ်န့ၣ်အလီၢ်အလၤအိၣ် မ့မ့ၢ်လၢသုမၤအီၣ်ဆၣ်ကဲသိးဒီးလၢ NGO အိၣ် ထံဂၤကီၢ်ဂၤအိၣ် သုဟးကဲသဒၢစၢ်ယဲၢ်ဒုး ထံကီၢ်ဖဲလဲၣ်တဘ့ၣ်လၢဟးကဲသဒၢစၢ်အန့ၢ်က့ၤအထံအကီၢ်လဲၣ် တအိၣ်နီတဘ့ၣ်ဘ့ၣ်ဘၣ် အိၣ်န့ၣ်သုတဒူၣ်လီၤလီၤ မ့ၢ်ဆှးသံလီၤ. အပမ့ၢ်ဘၣ်တဲန့ၣ် လၢကဲသိးဒီးလၢကီၢ် Africa တကပၤန့ၣ်နီၤ တၢ်မၤသံမၤဝီနးနမးဒံးကီၢ်ပယီၤဒံး ထံဂၤကီၢ်ဂၤထံဒိၣ်ကီၢ်ဒိၣ်န့ၣ် လဲၤမၤစၢၤဝဲသ့ဧါ, မၤစၢၤဝဲတသ့, မၤစၢၤဝဲဒၣ်သ့ထဲလၢ ကသံၣ်ကသီ တၢ်အီၣ်တၢ်အီပှဲၤန့ၣ်လီၤ. လၢအကလဲၤလီၤလၢတၢ်ကိးပူၤဒီးကလဲၤ save ပှၤတဒူၣ်န့ၣ် လဲၤ save န့ၣ်ဧါ, အတန့ၢ်ဘၣ်. အဃိသတးန့ၣ် သုမုၢ်လၢ်တၢ်လၢပှၤအိၣ်အါအါတက့ၢ်, မၤလၢသုကစၢ် ရှင်းဧါ. အဃိန့ၣ် တဲဒၣ်မ့ၢ်တဘျီဘၣ် like ဒီးတဘျီတလီၤ. ဘၣ်ဆၣ်နာ်က့န့ၣ် တနံၤညါန့ၣ် ခဲတဲဘၣ်ဃးဒီးတၢ်ဂ့ၢ်ဝဲန့ၣ်လီၤ. ယအဲၣ်ဒိးလၢသုကနၢ်ပၢၢ်ဒီးသုကသ့ၣ်ညါပထွဲ, ဒီးသုကသ့ၣ်ညါဒီးသုကနၢ်ပၢၢ်ဝဲဒၣ်တၢ်မနုၤလဲၣ်န့ၣ် တၢ်လၢသုခိၣ်သုနၢ်မၢသုမၤန့ၣ် မ့ၢ်အဆိကမိၣ်တၢ်လၢသုဂီၢ်က့ၤဧါတခါန့ၣ်မ့ၢ်နီၤ. အဃိန့ၣ် မၤလိာ်ထီၣ်က့ၤသုနၢ်ဃီ အဝဲဒၣ် ကရၢမိၢ်ပှၢ်သ့ၣ် ခဲခဲအံၤန့ၣ် သုဒ်သု ခဲခဲ အကတဲသုတၢ် ဘၣ်ဃးဒီးလၢ အဝဲဒၣ်သုးခိၣ်ထးဆဲးက့ၤလီၤဝဲဒၣ်လၢ KNU ကျါန့ၣ် ပှၤတဲလၢအပျဲၢ်ပၢ်ဂၤ 400, ဒီးအဝဲက့ၤလီၤဝဲဒၣ်န့ၣ် အဝဲဒၣ်အသုးဒ့ခိၣ်တဂၤခံဂၤ, ဒီးအဝဲအသုးရ့ၣ်ခိၣ်တဂၤခံ အသုးဒ့ခိၣ်တဂၤခံဂၤ ဒီးအသုးဖိဒီဒူၣ်ညါ, ဟဲတဲယၤနီၢ်စကဲမူ တၢ်ဂ့ၢ်တခါအံၤ ပတက့ၤလီၤဘၣ်, ယတဲအီၤသုတက့ၤလီၤဘၣ် မၤဘၣ် ဟဲလီၤလၢတၢ်ကစီၣ်ပူၤလၢသုက့ၤဒီး တၢ်နသုခိၣ်သုနၢ်က့ၤဒုး ပသ့ၣ်ညါပာ်ဖးယံာ်လံမ့ၢ် ယတဲ တဲဒၣ်တတဲခိၣ်နၢ်တတဲပၠးဘၣ်နီတမံၤမံၤဘၣ်, ပထံၣ်က့ၤလၢ KIC တၢ်ကစီၣ်ပူၤလၢသုးခိၣ်ထးဆဲးက့ၤမၤသကိးလၢ KNU လီၤ. ခဲခဲအံၤန့ၣ် အတဲလၢပှၤကညီ 400 န့ၣ် ပှၤက့ၤပိာ်ထးဆဲးခံပှဲၤဂၤလဲၣ် အဂၤ 20 အိၣ်ယၤ အပှၤသ့ၣ်တဖၣ်န့ၣ် က့ၤလၢအဝဲက့ၤကဒါလၢဖုဘိးမၠးသုးရ့ၣ်တနီၤ, ဒီးလၢဝဲတဒူၣ်န့ၣ် ပာ်လီၤက့ၤ အဝဲဒၣ်တကဲလၢတၢ်နီတမံၤလၢၤဘၣ် ဟးပြံဟးပြါက့ၤလၢ PDF ကျါအိၣ်ဒီဒူၣ်, အဃိန့ၣ် ယအဲၣ်ဒိးတဲသုန့ၣ် တၢ်လၢ အဝဲသ့ၣ်ပာ်ဖျါလၢ media အဖီခိၣ်န့ၣ် အဝဲသ့ၣ်တၢ်ပညိၣ်န့ၣ်လၢ ပှၤကဲသိးဒီးလၢပှၤကထံၣ်အၢထံၣ်သီထီၣ်ဝဲ KTLA, ကဲသိးဒီးလၢပှၤကထံၣ်လၢ KTLA တၢ်တီခိၣ်ရိၣ်မဲအစၢ်အဃိသတးန့ၣ် အဒံၣ်အဖိစံၣ်, အဝဲသ့ၣ်အဲၣ်ဒိးပာ်ဖျါဝဲကဲန့ၣ်လီၤမး. တမ့ၢ်လၢအဝဲလီၢ်ကီဒၣ်ပှၤသုးဖိသ့ၣ်တဖၣ်န့ၣ်လဲၣ်လိာ်ဘၣ်. အဲၣ်ဒိးပာ်ဖျါလၢ KTLA အတၢ်ဂံၢ်စၢ်ဘါစၢ် အိၣ်တခါဃီလီၤ. ဒီးယဲန့ၣ်အဖီခိၣ်န့ၣ် အဲၣ်ဒိးတဲလၢ အပှၤန့ၣ်က့ၤပိာ် နလဲၤသံကွၢ်ဝဲဒၣ် အပှၤလၢအက့ၤ 400 န့ၣ် မၢဒိလီၤလၢတၢ်ဂီၤပူၤဒ်အမဲာ်သၣ်တဘ့ၣ်တဘ့ၣ်တဘ့ၣ်န့ၣ် မ့ၢ်အပှၤကိးဂၤဒဲးက့ၤဧါ. မ့တမ့ၢ်ဘၣ်ခီဒုန့ၣ် လၢအကဒိဒၣ်မဲာ်သၣ်တဘ့ၣ်ဘ့ၣ်န့ၣ် ဒိဝဲဘူးက့ၤဧါန့ၣ် နလဲၤသံကွၢ်ပၠးစၢ်ကွၢ်တထံၣ် ယကတဲသု ပကဟးမၤလီၤပှီၢ်ပယီၤသုးမီၤစိရိၤအသနူ ဘၣ်ဆၣ်နာ်က့ ပဟးမၤမီၤစိရိၤအသနူန့ၣ် တဃၣ်ညါအံၤ အဝဲသ့ၣ်ကန့ၢ်မတၤဒုတၢ်သဘျ့လဲၣ် တဲပၠးပၠး. ဘၣ်ဃးဒီးလၢသုးခိၣ်ထးဆဲးတၢ်ဂ့ၢ်န့ၣ် အအံၤလၢသုးက့ဃုတကပၤနာ်က့န့ၣ် အဲၣ်နုာ်အထူအပှၤန့ၣ် အိၣ်တ့ၢ်ပှဲၤဂၤလဲၣ်. ဒီးလၢကၠီကီၢ်ကညီက့ၤန့ၣ် အပှၤန့ၣ် တဲဒၣ်အံၤလၢ 34 ဂၤဟီ 37 ဂၤဟီ, ခဲခဲအံၤလၢအဲၣ်မၠးထူအအိၣ်န့ၣ် အိၣ်တ့ၢ်ပှဲၤ အသံသၢဂၤ အဘၣ်ဒိတဂၤခံဂၤဟီ အိၣ်လၢတၢ်ဆါဟံၣ်, လၢအဃၣ်ဃၢၤတဒူၣ်န့ၣ် အအိၣ်ဒံးလၢအဲၣ်မၠးထူဒံးဧါန့ၣ် သုလဲၤသံကွၢ်ပၠးစၢ်ကွၢ်ထံၣ်ဘျီဒီး မၢအဲၣ်မၠးထူဒိန့ၢ်သုအမဲာ်သၣ်တဘ့ၣ်တဘ့ၣ်ဒံး. ယကတဲသု အဝဲသ့ၣ်တၢ်ဖံးတၢ်မၤန့ၣ် လူၤယိာ်မး ကလံၤကစ့ၣ်တၢ်မၤန့ၣ် ပှၤသ့ၣ်ညါခဲလၢာ်ခဲဆ့လီၤ. ဒီးအဆၢနာ်က့ဖျါစ့ၢ်ကီးလီၤ. ခဲကဲသုးရ့ၣ် 16 သုးရ့ၣ် 18 ဒီး KNDO ဖဲသုးက့ဃုန့ၣ် ဟဲက့ၤလီၤလၢ KTLA ကျါပှဲၤဂၤလဲၣ်န့ၣ် KIC တလဲၤသံကွၢ်မး KIC တတဲလီၤလၢတၢ်ကစီၣ်ပူၤမး. သုးက့ဃုသုးရ့ၣ်ဒီတရ့ၣ်အဂၤ 300 ဘျဲၣ်က့ၤလီၤလၢ BGF အကျါန့ၣ်မး, ယတထံၣ် KIC အါထီၣ်အကိာ်ပူၤလီၤ, အကိာ်ပူၤဝံၤထီၣ်ဃီဧါ. မ့တမ့ၢ်ဘၣ်ခီန့ၣ် အကိာ်ပူၤန့ၣ် ခဲဆၢအီၣ်လံဃီဧါ. ယကတဲသု, တၢ်လၢ KNU မၤဝဲဒၣ်ခဲခဲန့ၣ် တၢ်မၤအိၣ်မဲာ်, တၢ်မၤအိၣ်ဒီးအသူးသ့ၣ်အလၤကပီၤ ကဲသိးဒီးလၢပှၤကထံၣ်ဒိၣ်ဝဲသ့ၣ်လီၤ. တမ့ၢ်တၢ်မၤလၢအဝဲသ့ၣ်မၤဒၣ်လၢအပှၤကလုာ်အဂီၢ်လၢတၢ်မ့ၢ်တၢ်တီနီတခါခါဘၣ်. အဃိန့ၣ် က့ၤဆိကမိၣ်ပၠးစၢၤဘၣ်သု, ဒီးပှၤတဒူၣ်လၢလဲၤဟံးဆီဒံၣ်ယဲၢ်ကၤန့ၣ် ဘၣ်ဖီၣ်ပၠး ဘၣ်ဘံၣ်စၢပၠး ဘၣ်မၤဒၢၣ်ပၠးတုၤလၢဂုာ်ဃံကၢ် ဝံၤန့ၣ်သ့ပှၤကျိၣ်သ့ပှၤဝၣ်တက့ၤဟ့ၣ်ကဒါဘၣ်. ဒီးလၢခံကတၢၢ်န့ၣ် ပှၤတဒူၣ်အံၤန့ၣ် ဟဲက့ၤမၤသကိးတၢ်က့ၤလၢပှၤအဲၣ်မၠးထူကွဲးလီၤပၠးဒၣ် တၢ်လၢကရၢၢ်လၢတခုၣ်ဘၣ်န့ၣ် တၢ်လၢကရၢၢ်န့ၣ် အဝဲအနီၣ်မ့ၢ်တအိၣ်ဘၣ်န့ၣ် ကျီၢ်တအိၣ်ဘၣ်မး အဲၣ်ဒိးတဲဒၣ်. ခဲခဲအံၤန့ၣ် ပှၤက့ၤအိၣ်လၢနၤတဒူၣ်န့ၣ် နနီၣ်တအိၣ်လၢၤဘၣ်ဃီဧါ, တအိၣ်လၢနၤနီတဂၤလၢၤ. တၢ်အိၣ်မူသကဲးပဝး ကဲထီၣ်သုးရ့ၣ်ခိၣ်တဲလၢမၤလၢထံကီၢ်ဒီးပှၤကလုာ်အဂီၢ်, ပှၤတ့ထီၣ်န့ၢ်လၢ ဟံၣ်တဖျၢၣ် ပှၤပှ့ၤန့ၢ်လၢဟီၣ်ခိၣ်လီၢ်တက့ခံက့, တၢ်တဲကွၢ်ထီၣ်, တၢ်တဲထီဒါထီၣ်ကစၢ်ပှၤကလုာ်, အဝဲန့ၣ်ပှၤကညီလၢတဲလိာ်သးလၢအမၤလၢအထံကီၢ်ဒီးပှၤကလုာ်အဂီၢ်တမ့ၢ်ဘၣ်, အသ့ၣ်စးဖီၣ်အပှၤကလုာ်လံ. စီၤကီၢ်အဟံၣ်အိၣ်ပှဲၤဖျၢၣ်လဲၣ်, စီၤကီၢ်န့ၢ်ဘၣ်စ့ထဲလဲၣ်. ဝ့ၢ်မ့ၢ်ပှၤတ့ထီၣ်န့ၢ်အဟံၣ်တဖျၢၣ်န့ၣ် လီၤလီၤလၢစ့ယိၤန့ၣ် အကလီၢ်လၢအကယၤန့ၣ်, သုဆိကမိၣ်မး, မၢအိၣ်ဒၣ်ဝဲသုးမုၢ်သံၣ်ဘိလၢဟးထၢန့ၢ်ဆူၣ်လၢသုးတဒူၣ်န့ၣ် လၢကလဲၤလၢတၢ်မဲာ်ညါ, အဝဲသ့ၣ်အီၤဒ်န့ၣ် ကဲသိးဒီးလၢ ထ့အပှၤမ့ၢ်န့ၢ်န့ၣ် ပှၤဟ့ၣ်လီၤစူၤလဲလိာ်လၢန့ၣ် တၢ်ပၢၢ်ဆၢဧါတၢ်န့ၣ်, ဟါ, တၢ်န့ၣ်တၢ်ပၢၢ်ဆၢဧါ, တၢ်န့ၣ်နပၢၢ်ဆၢန့ၢ်မီၤစိရိၤအတၢ်, လၢပှၤကထံၣ်ဒိၣ်နၤ, ပှၤကဆိကမိၣ်လၢနအိၣ်ဒီးနကံၢ်နကၠီ, ပှၤကဆိကမိၣ်ဒိၣ်နၤအဂီၢ်န့ၣ် နကဘၣ်က့ၤမၤနၢၤကဒါဖဲလၢနကစၢ်ပှၤကလုာ်, နကဘၣ်တဲအၢတဲသီကဒါဖဲနကစၢ်ပှၤကလုာ်န့ၣ်, အတၢ်စၢ် နၤနမးန့ၣ်မီၤစိရိၤန့ၣ် ဖဲလဲၣ်, ဟါ, သုလဲၤဒုးန့ၢ်စခါတဒူၣ်န့ၣ် သုပၢန့ၢ်ပှဲၤဖျၢၣ်လဲၣ်ဟါ, သုလဲၤထီလီၤမုာ်လၢသုကဲၤအီၤမုာ်. အအံၤ အဲၣ်စ့ဝါဒၣ်န့ၣ် က့ၤအိၣ်လၢသုကျါန့ၣ် အမံၤလၢ KNLA ကျါအီၤဒီးတအိၣ်ဘၣ်, အသုးနီၣ်ဂံၢ်အီၤဒီးတအိၣ်ဘၣ်. ဖျါလၢအဲၣ်စ့ဝါမ့ၢ်တုၤဒၣ်န့ၣ်ဟီဒ်န့ၣ် ပာ်လီၤလၢ KNU, ပာ်လီၤလၢ KNU page ပူၤ ပာ်လီၤလၢ KIC တၢ်ကစီၣ်ပူၤ, အဝဲဒၣ် KNLA ဒီး PDF သုးပာ်ဖှိၣ်, အနီၢ်ကီၢ်ဟီဒ်န့ၣ် အဲၣ်စ့ဝါလၢသုကျါမးန့ၣ် အသုးနီၣ်ဂံၢ်တအိၣ်ဘၣ်နီၤ. ယတဲသု သုမၤအီၣ်တၢ်ပၢၢ်ဆၢ သုလံၣ်ဘှဲၣ်မဲာ် သုလံၣ်ပှဲၤမဲာ် သုလံၣ်တိၢ်ပျံၤတိၢ်ပျၢ် သုမၤနးကၠိတၢ်သု, ဝံၤ အဃိန့ၣ် သုကမျၢၢ်ဆီၣ်ထွဲသုတအိၣ်ဘၣ်န့ၣ် တဲဝဲဒၣ်ပိာ်ဘံၣ်မၤသကိးလၢပယီၤ ပိာ်ဘံၣ်မၤပျီပျီလီၤမၤဒၣ်ဝဲ အဘၣ်လဲၣ်. နအိၣ်လၢ KNU တကပၤအီၤဒီး အိၣ်မူယဲသိးမ့ၢ် online, နအိၣ်လၢမ့ၢ် online အိၣ်တကပၤ နအိၣ်မူယဲသိးမ့ၢ် online, ဘၣ်ဆၣ်သနာ်က့ဒီး ကွၢ်လၢအဝဲဒၣ်အသၣ်တကပၤဒီး နဘၣ်အိၣ်ဟူ, နဘၣ်အိၣ်ဝဲ, နဘၣ်အိၣ်သ့သ့ဘၣ်ဘၣ်န့ၣ်, တၢ်နသးသမူတအိၣ်ခံဖျၢၣ် နမ့ၢ်ဝဲပိာ်ဘံၣ် ဟဲသူၣ်ထီၣ်ဝဲအဟံၣ်လၢမဲၢ်စီးပူၤမး, ပိာ်ဘံၣ်နာ်က့အကတဲဒၣ်ကဲသိးဒီးလၢ KNU ခိၣ်နၢ်ယ့လီၤ. ပမၤလၢပထံကီၢ်ဒီးပှၤကလုာ်ဂီၢ် မ့ၢ် online ဒုး ပတဘၣ်သးမၤစိာ်နီတစဲးဘၣ်, အဝဲဒၣ် မ့ၢ် online ဒုး အဝဲဒၣ်ပှၤဒုး ပထီဒါတတဲာ်ဖုဖုလီၤ, ပတဲဘူးဝဲ တၢ်ပဘူးလံဒီး စီၣ်စ့တက့ၢ်ဘၣ်သုန့ၣ်, တၢ်ခဲလၢာ်ခဲဆ့လၢသုဘၣ်ဘီန့ၣ်မး သုစီၣ်စ့, အစ့ၣ်မကါအီၤဒဲးလူၤ, မ့မ့ၢ်လၢ personal တဂၤအစ့ၣ်တကါအီၤဘၣ်န့ၣ် ယတတဲနီတမံၤမံၤဘၣ်. ပှၤကညီန့ၣ်အိၣ်ဒီးအတၢ်လီၤတိၢ်လီၤကးမးနီၤ, မၤအိၣ်ခံဂၤသၢဂၤ, ဘၣ်နီတမံၤမံၤဘၣ်. ပှၤကညီန့ၣ်အိၣ်ဒီးတၢ်လီၤတိၢ်လီၤကး, လၢသုအစ့ၣ်မကါအီၤဘူးလၢပှၤအဂၤဖီခိၣ်ဒီးကမျၢၢ်ဖီခိၣ်တခါန့ၣ်ဒုး အတယါတဝံၤမးနီၤ. အဃိန့ၣ် ယအဲၣ်ဒိးတဲသု ယမ့ၢ်တဲန့ၣ် အဝဲအါထီၣ်လီၤ. ခဲမုၢ်ဆ့ၣ်န့ၣ် တၢ်ကစီၣ်အိၣ်ဒီဒူၣ်မး ယၤန့ၣ် ယတဲတၢ်ကစီၣ်တချုးကိးဟါဒဲးဘၣ်. တလါညါအံၤ ခီဖျိလၢ Christmas ဖဲန့ၣ် နံၣ်ထီၣ်သီကပၣ်ဖဲန့ၣ် ပတၢ်မၤလီၢ်န့ၣ် တၢ်မၤအါမးနီၤ. အဃိန့ၣ် တၢ်မၤအါဘျီ နၣ်ရံၣ်အါဘျီဒီး ဟဲက့ၤမုၢ်ဟါလီၤန့ၣ် တဲတၢ်ကစီၣ်တချုးဘၣ်, အဝဲဒၣ်တဲတကဲလၢၤဘၣ်. တဲတချုးဘၣ်လၢဘၣ်မနုၤအဃိသတးလဲၣ် ဘၣ်ဟံးတၢ်ဂံၢ်တၢ်ဘါမၤတၢ်မၤနၣ်ရံၣ်အါအဃိန့ၣ်, ဘၣ်ဆၣ်သနာ်က့ ပဟ့ၣ်လီၤပသးပတဲ ပမ့ၢ်တဲဟးဂီၤလၢ တၢ်မ့ၢ်တၢ်တီဘျီဒုး ပှၤသးဟ့ပှၤဝဲဒၣ်န့ၣ် တၢ်ဝဲတမ့ၢ်ပှၤသးဟ့ ယတဲသု တၢ်လၢစကဲမူန့ၣ် ပှၤသးဟ့အီၤတမ့ၢ်ဘၣ်. ပှၤသးဟ့တၢ်မ့ၢ်တၢ်တီ, ထွံၣ်မုၢ်စကဲမူနာ်က့န့ၣ် စကဲမူအိၣ်ဒီးတၢ်ကစၢ်ကျိာ်လီၤ. ထွံၣ်မုၢ်စကဲမူ, ထွံၣ်မုၢ်စကဲမူကိာ်ဘိလၢတၢ်အုၣ်အအိၣ်ဒီးလၢတၢ်ထံၣ်အအိၣ်လၢမနုၤဖဲသုကဆိၣ်, တၢ်တဒူၣ်န့ၣ်လၢစကဲမူအဂီၢ်န့ၣ်မး ယိလံ. စကဲမူတလိၣ်ကဲထွံၣ်ဘၣ်. သုကဲထွံၣ်အဃိသတးန့ၣ် သုဆိကမိၣ်လၢစကဲမူကဲထွံၣ်အီၤလီၤ. အဝဲဒၣ် ဟးမၤအီၤလၢ Facebook account တူာ်, ဘျီဟး comment တၢ်, ယကတဲသု, ပှၤကညီလၢမၤထီၣ် Facebook account တူာ် ဟဲဆိၣ်ယၤ, မၤထီၣ် Facebook account တူာ် ဟးဖိးလီၤကြီ ယဂ့ၢ်ယကျိၤ, ပှၤတဒူၣ်န့ၣ်မး ယတလဲၤအ့ၣ်လိာ်သးလၢအီၤဘၣ်. အဘၣ်လဲၣ်န့ၣ် အရှုံးပာ်လံ. ပှၤကညီလၢအရှုံးန့ၣ် နလဲၤအ့ၣ်နာ်က့န့ၣ် မၤလၢာ်ဂီၤတၢ်ဆၢကတီၢ်လီၤ. ပှၤကညီလၢမၤထီၣ် Facebook account တူာ်ဒီးဟဲ comment ယၤန့ၣ်မး အတဘူၣ်ယၤဘၣ်, အဟ့ၣ်ရှုံးပာ်ယၤလံအဃိန့ၣ် ယတလိၣ်တဲအီၤလၢၤဘၣ်. နပှၤ ကိုယ့်အရည်အချင်းကိုသိ, ဒါပဲပြောမယ်နော်, သိဖို့ တၢ်မ့ၢ်တၢ်တီန့ၣ် ကနၣ်တမုာ် တကနၣ်တမုာ်ဘၣ်ဒုးမၤတဘၣ်ဘၣ်မးနီၤ. ခဲခဲန့ၣ် ဖဲတဲဒၣ် ဘၣ်ဆၣ်သနာ်က့ ဘၣ်ဃးဒီးစ့တၢ်ဂ့ၢ်တခါန့ၣ်န့ၣ် ကဲထီၣ်သ့ဂ့ၤ တကဲထီၣ်သ့ဂ့ၤန့ၣ် ယအဲၣ်ဒိးတဲသု, တၢ်တခါအံၤန့ၣ် အဝဲကဲ ပခိၣ်ပနၢ်ကြၢးမၤဖးယံာ်လံ. KTLA န့ၣ် အဝဲအိးထီၣ်ဝဲဒၣ်ခိၣ်နၢ်မဲာ်သၣ်လၢတၢ်လၢအဝဲသ့ၣ်ကြၢးမၤဝဲဒၣ်န့ၣ် မ့ၢ်တၢ်မနုၤလဲၣ်န့ၣ် KTLA ပဒိၣ်သ့ၣ်တဖၣ်န့ၣ် ဂုာ်ကျဲးစၢးအိးထီၣ်ဝဲဒၣ်ပှၤနၢ်, နဒုးတၢ်လၢလီၢ်ကီၢ်နထံနကီၢ်, နတဒုးတၢ်လၢနကလဲၤမၤ ကီၢ်ပယီၤတၢ်အီၣ်ဃုာ်အီၣ်ဃုာ်ဘၣ်. အဃိသတးန့ၣ် တၢ်လၢနကဒုးတၢ်လၢနကမၤအီၣ်ထံကီၢ်န့ၣ် တၢ်ခဲလၢာ်ခဲဆ့န့ၣ် ကဘၣ်အိၣ်ရဲၣ်ကျဲၤပာ်သး, ကဘၣ်အိၣ် ready ပာ်သး. တၢ်ဝဲန့ၣ် ပှၤကညီဖိသ့ၣ်တဖၣ်န့ၣ် ကဘၣ်သ့ၣ်ညါ, တမ့ၢ်တၢ်တခါလၢအလီၤနံၤဘၣ်. ပှၤကညီလၢအနံၤဘၣ်ဝဲဒၣ် KTLA အတၢ်ဖံးတၢ်မၤသ့ၣ်တဖၣ်အံၤန့ၣ် အကဲဒၣ်ပှၤကညီဒ်လဲၣ်တကလုာ်လဲၣ်, ပှၤကညီလၢတလီၢ်ကီၢ်အထံအကီၢ်ဘၣ်, ပှၤကညီလၢ အတလီၢ်ကီၢ်အပူၤဖျဲးလၢတၢ်သဘျ့ဘၣ်, ပှၤကညီလၢအဲၣ်ဒိးဒိးကဲဝဲဒၣ်အပှၤကလုာ်လၢကုၢ်ဒီးမၤလီၤမၢ်အပှၤကလုာ်လီၤ. အဃိန့ၣ် နၤလၢအဂ့ၤကိးဂၤဒဲး ယပှၤကလုာ်ယပှၤကညီထံဖိကီၢ်ဖိ, အဝဲယွၤကဆိၣ်ဂ့ၤဘၣ်သု, ဒီးနံၣ်ထီၣ်သီခဲစိာ်န့ၢ်သုတၢ်သူၣ်ဖှံသးညီ, ဒီးပှၤကညီလၢအမၤတၢ်မ့ၢ်တၢ်တီဘၣ် ဆါအီၣ်ပှၤကလုာ် မၤတၢ်လၢအပှၤကလုာ်ဖီခိၣ်ယဲၢ်ယဲၢ်စဲးစဲး ယိမၤတဒူၣ်န့ၣ် နံၣ်ထီၣ်သီခဲစိာ်န့ၢ်အီၤတၢ်သံတၢ်ပှၢ်. အဃိသတးန့ၣ် တၢ်ဘျုးကိးဂၤဒဲးလီၤ.